ဖဲန့ၣ်ဝံၤအလီၢ်ခံန့ၣ် ကၠီၤမဲကၠီၤပၤန့ၣ် ဟဲက့ၤတုၤလၢဒၢးဒီး ကတဲာ်ကတီၤသံခွဲးကတီၤ ဘၣ်က့ၤလီၢ်ဘၣ်က့ၤကျဲဒီး အဝဲတဲန့ၢ်အဖိခွါယါအံၤလီၤနီၤ. ဖိခွါဧၢ, တဘျီအံၤဒုး ပှၤတဘ့ၣ်နယီၢ်တဂၤနယီၢ်သ့လံ. အဃိန့ၣ်ဒုး မုၢ်ထီၣ်တၢ်လီၢ်သ့ၣ်တဖၣ်န့ၣ်ဒုး ပၢ်ဒုး ပၢ်ပာ်လီၤသးလၢပၢ်လဲၤတတုၤလၢၤဘၣ်. ပၢ်တၢ်ဂံၢ်တၢ်ဘါသ့ၣ်လီၤစှၤဖးဒိၣ်လံ. နာ်က့အပၢ်န့ၣ်တမ့ၢ်လၢသးပှၢ်ဒိၣ်ဒိၣ်အံၤဘၣ်မး, တအဲၣ်ဒိးလဲၤလၢၤဘၣ်. အစံးစၢ်အဖိခွါလံမး. အဃိန့ၣ်ဒုး ပၢ်ကမၢက့ၤနလဲၤဒၣ်တဂၤလီၤ. တၢ်မ့ၢ်ကၢအီၤဒုး ပပာ်တ့ၢ်ဝဲဒၣ်ခုးဖိသံၣ်ဖိဒီးနမိၢ်ဒုးဖးယံာ်လံဒီး ပကလဲၤကွၢ်ကွၢ်ခုးဖိသံၣ်ဖိတဘျီ, မ့ၢ်တၢ်အိၣ်သးမၤသးဒ်လဲၣ်, မ့ၢ်ဘုဖိဟုဖိဘၣ်ကူးထီၣ်လံဧါ တဲဝဲ. တဘျီန့ၣ်ဒၣ် ကၠီၤမဲကၠီၤန့ၣ် တဲဝဲအပၢ်ဒီးမ့ၢ်ယဲန့ၣ်ဒီးယၤန့ၣ် လီၤဒုး အမိၢ်ဖီထီၣ်မ့ၢ်ဖီထီၣ်ထံဝံၤလီၤဒီး ဖိမုၣ်ဖိပၢ်သၢဂၤန့ၣ်ဒ် တၢ်မ့ၢ်ယၤ ကၠီၤမဲကၠီၤအဖိခွါန့ၣ် ဖါတူးနၢ်န့ၣ်နီၤ, အဝဲအနၢ်ကုတူးပၠးအလီၤဒုး အမဲာ်သၣ်န့ၣ် ဘီၣ်သိၣ်ဖီအတၢ်လီၢ်လၢညါကၢၤလၢ ဘီၣ်သိၣ်ဟဲမၤသံအီၤတဘျီန့ၣ်နီၤ, အမဲာ်သၣ်လီၢ်ဆၢန့ၣ် တလီၤမၢ်ဘၣ် ပှၤဒိၣ်တၢ်ပိာ်ခွါဖျါဖးလၢအအၢညါနီၤ, ယဆိကမိၣ်ပှၤအံၤဒုး ပှၤမုၣ်ကနီၤမ့ၢ်ထံၣ်အီၤဒုးတအဲၣ်အီၤနီတဂၤဘၣ်. တဘျီန့ၣ် အဝဲလဲၤပိာ်အပၢ်ခံဒီး လဲၤဝဲလီၤ. လဲၤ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 လီၤဒုး တုၤလၢအပၢ်ခုးလီၤဒုး တချုးလၢတုၤလၢအပၢ်ခုးဘၣ်ခါန့ၣ် လဲၤဝဲလၢကျဲနီၤ, အပၢ်နဲၣ်ပၠးအီၤ အဝဲအံၤန့ၣ် နဖုအခုးလၢညါကၢၤ လီၤဒုးဒီးအဝဲဆိကမိၣ်ဝဲကီးနီၤ, ယဖုဒီးတ့လီၤမၢ်ခုးတဘူးတယံၤဒီး ယပၢ်ဂၤလဲၤတ့ပသ့ၣ်ခုးဂၤဘၣ်ညီတနံၤကျဲမ့ၢ်တ့မၤက့ၤမတၤလဲၣ်, အဝဲကးဝဲအပၢ်န့ၣ် လဲၤတုၤလီၤဒုး ဒီးပၢ်ဒီးတဲဝဲဒၣ် ဖုဖုတ့မၢ်ခုးတယံၤဒီး နဟဲတ့ပသ့ၣ်ခုးယံၤတၢ်လံ, ဟဲဘၣ်ပသ့ၣ်ဒီနံၤမုၢ်ဟါ. အပၢ်ဒီး တၢ်လၢပှၤပိာ်ခွါလၢအဂံၢ်ဆူၣ်န့ၣ် ဒ်သိးထီးဖါတံၢ်လီၤ. တ့ခုးန့ၣ် တအဲၣ်ဒိးတ့လၢပှၤကျဲပှၤကပိာ်ဘၣ်, ပှၤမ့ၢ်ဟဲဒီးပှၤကယီဘၣ်ဒံသၣ်လူၢ်ခ့သၣ်တဲဝဲ, တအဲၣ်ဒိးလၢပှၤဟဲတုၤဘၣ်. တဘျီန့ၣ် အပၢ်တဲအီၤဝံၤလီၤဒီး အပၢ်တဲအီၤဘၣ်တဘၣ်န့ၣ် ခုးတဘ့ၣ်နကဘၣ်ကွၢ်က့ၤ, မိၢ်ဒီးပၢ်ဒီးပၢ်ဟဲတကွၢ်တကဲလၢၤဘၣ်, ကွၢ်တတုၤလၢၤဘၣ်. လီၤဒီးဖိမုၣ်ဖိပၢ်သၢဂၤန့ၣ် ဟဲဝဲမုၢ်ဟါဒီးကမံတ့ၢ်လၢခုးပူၤက့ၤလီၤနီၤ. အဝဲတဲအပၢ်န့ၣ်တဲဒၣ် ဖုဖုတ့ဖဲန့ၣ်, နဲနတ့လံညါဒုး သးဝဲဒုး သးကဘၣ် ဖဲးခုးယံၤန့ၢ်နၤဒံး, ဖုဖုဖဲးဝဲဘူး နဲနဖဲးယံၤတစဲး ယကဖဲးယံၤန့ၢ်နၤဒံး. အပၢ်ဒီးဝဲဒုး ဖိဝဲဒုးဘၣ်ဒီးကယီၢ်ဘၢအပၢ်ခီၣ်လီၢ်ဒံး, ကယီၢ်အပၢ်ခီၣ်လီၢ်တကးဘၣ် ကယီၢ်ဘၢဝဲဒံး. ဒီးအပၢ်တဲအီၤကွၢ်လၢနဆိကမိၣ်ဘၣ်န့ၣ် လီၤဒုးတ့အီၣ်ဖီအီၣ်ဝဲလၢဒဲပူၤဝံၤလီၤဒုး မံနီၤ ဒီးဖိမုၣ်ဖိပၢ်သၢန့ၣ် တီၤလီၤဒီးမံ လၢမုၢ်နၤခီန့ၣ်နီၤ မံနာ်က့နၢ်ဒ့လီၤ မိၤဆိကၠီၤမဲကၠီၤဒီးအဖိခွါန့ၣ် မံလီၤဒုး တၢ်တဲဝဲ တၢ်ဟဲသီၣ်တခါနီၤ တၢ်ဟဲသီၣ်လၢခုးခံတခါ ဟဲဒၣ်ဝဲကဲဃဲး ကဲဃဲး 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 ကဲဃဲးလီၤ. ကၠီၤမဲကၠီၤကစီၤထီၣ်ခိၣ်ဒီးကကွၢ်လီၤ စူၣ်ကွၢ်နီၤ လါကပီၤကယီကယီနီၤ တမ့ၢ်လၢလါပှဲၤဘၣ်. လါန့ၣ်ဘၣ်လၢ အပှဲၤလီၤလၢ်လံနီၤ ဘူးလၢအကလၢာ်ထီၣ်လံ တၢ်ကပီၤတဒိၣ်ထီၣ်န့ၣ်ဘၣ်. အဝဲကျ့လၢကွၢ်ထံၣ်နီၢ်နီၢ်အံၤဘၣ် တၢ်သီၣ်ခါန့ၣ်ဘှ့နီၤ ကၠီၤမဲကၠီၤဒုးသ့ၣ်ညါဝဲလံ ယခုးတဘ့ၣ်လၢညါကယဟဲအိၣ်န့ၣ်နီၤ ဘီၣ်သိၣ်ဟဲ ဘီၣ်သိၣ်ဟဲတဒုမးနီၤ ဘီၣ်သိၣ်ဟဲလံၣ်တၢ်တဒု လၢညါကန့ၣ်မး တတီၤဃီဖဲလၢညါကအဟဲလံၣ်တၢ်လီၤဒုး ကၠီၤမဲကၠီၤတ့ၢ်လီၤန့ၢ်အီၤလၢ ဖျံဝံၤအညၣ်နီၤ ဘျီဒုးအီၣ်ဝဲဝံၤလီၤဒုး အဟဲထီၣ်လၢဒဲပူၤလီၤ ကၠီၤမဲကၠီၤခးအီၤန့ၣ်မး တၢ်တဒုန့ၣ်လီၤ ကၠီၤမဲကၠီၤသ့ၣ်ညါဝဲလံ ကၠီၤမဲကၠီၤခးအီၤနၢ်တသံဘၣ်မး နာ်က့တဘျီညါအံၤဒုး ကၠီၤမဲကၠီၤဟဲကၠီၤဒီးကျိဒုး ကျိဝဲန့ၣ်အတိၢ်လၢတိၢ်ဘီခိၣ်န့ၣ်အီၤနီၤ မ့ၢ်ဘၣ်ဒုးသံလီၤဘျီညါအံၤဒုး တဘျီန့ၣ်ဒၣ် ကၠီၤမဲကၠီၤခွဲးတံၢ်ကစုအဖိခွါန့ၣ် တဲဒၣ်ဖိခွါလၢညါကန့ၣ် ပၢ်ဟဲ ဆၢၣ်မဲာ်လိာ်သးဒီးဘီၣ်သိၣ်ဖဲတဒုမး ပၢ်ခးအီၤတသံဒံးဘၣ် ဘီၣ်သိၣ်ဒုန့ၣ် အဃိန့ၣ်ဒုးတနၤအံၤဒုးဘၣ်တဘၣ်အတစ့ပၢ်ဘၣ် ကဟဲတဒုဧါ ကဟဲကွဲအါထီၣ်ဒီးတကိးဒုးပၢ်တသ့ၣ်ညါဘၣ်နာ်က့ဒုး ကျိတခိၣ်န့ၣ်ဒုး အိၣ် ready ဘၣ်နီၤ ကၠီၤမဲကၠီၤဒီးအကစၢ်ဒုး သူက့ၤဝဲကျိလၢ အပှ့ၤဝဲတခိၣ်လီၤ ဟ့ၣ်လီၤက့ၤဝဲအဖိခွါလၢတိၢ်ဘီတခိၣ် ဘၣ်တဘၣ်န့ၣ် ကၠီၤမဲကၠီၤန့ၣ် ကတိၤလိာ်သးဒီးဘီၣ်သိၣ်န့ၣ် အကတၢၢ်တဘျီအံၤလီၤမးနီၤ လၢခံန့ၣ်အဝဲတလဲၤလၢၤဘၣ် တဘျီန့ၣ်ဒၣ် ကၠီၤမဲကၠီၤန့ၣ်တဲဒၣ် ဖိခွါ ထီၣ်လၢတကံၤခိၣ်မး ထီၣ်လၢတၢ်ဖီခိၣ်ယါန့ၣ် ပၢ်ဒီးမိၢ်ဒုးကမံကလီမံဘၣ်စၢၤသးလီၤ တဲဝဲ တဘျီန့ၣ်အဖိခွါထီၣ်နီၤ ကၠီၤမဲကၠီၤလီၤမံသးနီၤ ကျိဒုးပာ်လီၤဝဲဒ်သိးလၢ ပှၤတပလီၢ်သူၣ်တပလီၢ်သးဘၣ် ပာ်လီၤကျိယါန့ၣ်လီၤ လီၤဒုးလီၤမံလိာ်သးလီၤဒီး အဖိခွါထီၣ်လၢတပှၢ်ခိၣ်လီၤဒုး ဘီၣ်သိၣ်ဟဲဝဲန့ၣ်နီၤ ဟဲဝဲခံဒုညါ ဟဲဝဲကဲဃဲး ကဲဃဲး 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 ကဲဃဲးတုၤလၢ ကၠီၤမဲကၠီၤဒုးခီၣ်ထံးလီၤဒုး အတအိၣ်န့ၣ် အကဲဒ်သိးလၢပှၤကညီယါန့ၣ် ကသိးလၢအကဟဲလံၣ်ဒၣ်ယၤန့ၣ်နီၤ ဟဲလၢဆၢထၢၣ်လီၤ. အဝဲကွၢ်ထီၣ်ဝဲလၢဒဲပူၤလီၤဒုး ထံၣ်ဝဲလၢကၠီၤမ့ၢ်ကၠီၤဒးအမါမံလီၤဒုး လိၣ်ထီၣ်က့ၤသးလၢဘီၣ်သိၣ်ခံဒုနီၤတပြံဘၣ်. ဘၣ်ဒီးဘီၣ်သိၣ်တဒုန့ၣ် လၢညါကအဟဲအဘၣ်ဒိဂၤသးတမံဘၣ် က့ၤကိးအါထီၣ်ဒီးတကိးတဒုနီၤ. မ့ၢ်အအိၣ်ဒီးမိၢ်ဖးခံဒုအတဲတဘၣ်အံၤဘၣ်. လီၤဒုး ကဟဲထီၣ်အီၣ်ကၠီၤမ့ၢ်ကၠီၤလီၤ. တလံၣ်လၢၤဝဲဘၣ်နီၤ ဒီးအဝဲဒုး တလိၣ်လံၣ်တလိၣ်မၤလၢတၢ်ဆၢကတီၢ်လၢၤဘၣ် ကလဲၤထီၣ်အီၣ်တဘျီဃီလီၤ အတၢ်မံယၤန့ၣ်. တၢ်မ့ၢ်ယၤကၠီၤမ့ၢ်ကၠီၤအဖိခွါသ့ၣ် ကၠီၤမ့ၢ်ကၠီၤသ့ၣ်အီၣ်ပာ်တၢ်ကူၣ်ဒီးအဖိခွါဝံၤလံနီၤ. ဟဲထီၣ်ဝဲန့ၣ် ကျိတခိၣ်နီၤဒုးတလိၣ်နဆဲးပၠးဒီးနီၤ. အကစၢ်ဆဲးထီၣ်ပာ်သးလံဒီးကျိတိၢ်ဘီတခိၣ်န့ၣ် ကျိအတိၢ်လၢတိၢ်ဘီတခိၣ်န့ၣ်မး. ကၠီၤမ့ၢ်ကၠီၤအဖိခွါလၢ်လီၤဝဲဘီၣ်သိၣ်ခံဒုန့ၣ်ဒီးခံထံၣ်လီၤနီၤ. ထါထါန့ၣ် ဘီၣ်သိၣ်ခံဒုန့ၣ် ရံခီၣ်ဒ့ဆိဝဲဖဲဒဲခီၣ်ထံးန့ၣ်. တဘျီန့ၣ် ကၠီၤမ့ၢ်ကၠီၤဂဲၤထီၣ်လီၤဒုး မၤဘၣ်မၤဂ့ၤဝဲဘီၣ်သိၣ်ဒုန့ၣ် ကုၢ်ဝဲအဘ့ၣ်ဃိဝဲလီၤဒုး ဟံးန့ၢ်ဝဲအဃံ ဟံးန့ၢ်ဝဲအတဒံ ဟံးန့ၢ်ဝဲလၢအဂ့ၤအဂ့ၤန့ၣ် စုမဲာ်အခီမဲာ် လီၤဒုးဒီး မုၢ်ဆ့ၣ်ဝါထီၣ်လီၤဒုးက့ၤနီၤ က့ၤလီၤဒုးက့ၤဆါဝဲဘီၣ်သိၣ်အဘ့ၣ် တကးဒံးဘၣ်ဘီၣ်သိၣ်အဃံ ဘီၣ်သိၣ်တဒံ ဘီၣ်သိၣ်စုမဲာ် ဘီၣ်သိၣ်ခီမဲာ်လီၤဒုး က့ၤဖီၣ်တ့ၢ်အီၣ်နီၤ. လီၤဒုး ဖဲန့ၣ်န့ၣ် ကၠီၤမ့ၢ်ကၠီၤအဖိခွါတဲအီၤန့ၣ်နီၤ ပၢ်ဧၢ တဲဒၣ် မ့မ့ၢ်ဒ်သိးနတဲဒီးနတဲ တဲဒၣ်တၢ်ကဖဲးဝံၤစၢၤက့ၤနၤခုးတနံၣ်မးနီၤ တၢ်ကကွၢ်ဝံၤစၢၤက့ၤနၤဒီး နံၣ်လၢကဟဲဒုးတၢ်တဖဲးလၢၤခုးဖဲနတၢ်သိးန့ၣ်ဘၣ်. တၢ်ကလဲၤဖဲးက့ၤခုးလၢတၢ်လီၢ်လၢအဂၤလီၤမး. ပှၢ်တဘ့ၣ်န့ၣ်အီၤဒုး ကၠီၤမ့ၢ်ကၠီၤဖဲးဝဲတနံၣ်ခံနံၣ်သၢနံၣ်လွံၢ်နံၣ်ဒီး ဖဲးပျီဝဲတလူၢ်ဝံၤတလူၢ်တလူၢ်ဝံၤတလူၢ်ယဲနီၤ. ဖဲးပျီဝဲတလူၢ်ဝံၤတလူၢ်တလူၢ်ဝံၤတလူၢ်ဒီး အတၢ်န့ၣ်ဝါထီၣ်အံၤလံနီၤ ပှၢ်တဘ့ၣ်န့ၣ်. တၢ်ခုးန့ၣ်နဘၣ်ဖဲးလီၤခံနံၣ်သၢနံၣ်တဘ့ၣ်လီၤမးနီၤ. အဃိန့ၣ် ကၠီၤမ့ၢ်ကၠီၤဖဲးဝဲဒီး တုၤလၢအဖိခွါဖိသၣ်ခွါဖိထီၣ်ညါလၢအတၢ်ဝါအံၤလီၤ ပှၢ်တဘ့ၣ်န့ၣ်. တဘျီန့ၣ် အဖိခွါတဲအီၤလၢပှၢ်ဘ့ၣ်န့ၣ်ဒုး တၢ်တလဲၤဖဲးဘၣ်မး တၢ်ကကွၢ်ဝံၤစၢၤက့ၤနၤခုးတနံၣ်လီၤ. ပတဲလၢအဖုၣ်န့ၣ် အဖိခွါမၤထီမၤလီၤဝံထီၣ်ဝံလီၤဟုၣ်မုၢ်သးနီၤ ကိးဘုဝံၤလီၤဒုးဝံၤနီၤ. ဝံၤလီၤဒီးအဝဲလဲၤဃုဝဲတၢ်လီၢ်န့ၣ်နီၤ. လဲၤဃုဝဲတၢ်လီၢ်လီၤဒုးဃု တစဲးဝဲနီတတီၤဘၣ်နီၤ တၢ်လီၢ်တၢ်ကျဲလၢကလဲၤဃုကလဲၤဖဲးခုးအဂီၢ်န့ၣ်. အဃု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 တၢ်လီၢ်လဲၤဘၣ်လၢ ပှၤသဝီဖးဒိၣ်တဖျၢၣ်နီၤ. ဖဲန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တရၤဟၢနီၤ ကအုကကွၢ်တဲဒၣ်န့ၣ်နီၤ. ကၠီၤမ့ၢ်ကၠီၤဖိခွါလဲၤလီၤဒုး ကးဝဲန့ၣ်နီၤ. သုအိၣ်တကိးညီဒ်အံၤ သုတဲတကိးပိၢ်တကိးဂီၤတၢ်မနုၤလဲၣ်. တဘျီန့ၣ် ပှၤဒူဖိသဝီဖိဆၢန့ၣ် ကွၢ်လီၤဝဲဖးတူးနၢ်န့ၣ်နီၤ ကၠီၤမ့ၢ်ကၠီၤအဖိခွါန့ၣ် နံၤထီၣ်ညီဟၢဟၢနီၤ. တဲဝဲ နနၢ်ကုဒီးတူး နဒိၣ်တၢ်ဒီးနမဲာ်တၢ်တဘ့ၣ်ဒီး လီၤဂာ်လၢပှၤကျီလၢဃဲၤအီၤဒီးတဲဝဲ တၢ်ဂ့ၢ်စၢၤလိၣ်ကးဘၣ်တဲဝဲ. ဖဲန့ၣ်ဖးတူးနၢ်န့ၣ် ပှၤညီလၢသူၣ်ကၠီသးကၠီအံၤလီၤနီၤ. ပှၤလၢတဲအီၤန့ၣ် အဝဲဝၣ်ဃီလီၤဖီၣ်ဃီဝဲကိာ်ဘိလီၤကၠီၤဆၢထၢၣ်ညီဝဲနီၤ. အတၢ်ခီၣ်ဒ့တတုၤလီၤလၢခိၣ်လိၤဒီး နကိးယၤဒ်လဲၣ်တဲဝဲ. နတဲလၢယနၢ်တူးအီၤ လီၤဒုးပှၤဂၤန့ၣ်ဘှ့ၣ်လၢကၠီနီၤ ပှၤတဲတၢ်ဘူၣ်လၢနီတမံၤဘၣ်. ပှၤဂ့ၤဆူယဲဒုးပှၤထံၣ်နီတဘျီဘၣ်နီၤ. ပှၤလၢအတဲဆါဖးတူးနၢ်ဂၤန့ၣ်သ့ၣ်ဖးဒိၣ်ကံဒီးနီၤ ဖးတူးနၢ်ဝၣ်ဂီၤဖီၣ်ထီၣ်ကၠီၤဂီၤဝဲတခီကုဒီး လီၤဖးတူးနၢ်စူးလီၤက့ၤအီၤ ပိာ် ယကးသုသုတဲမတၤတၢ်ဂ့ၢ်လဲၣ်တဲဝဲ. တဘျီန့ၣ် ဖးတူးနၢ်န့ၣ် အလၢချၢဃံန့ၣ် ကျိအိၣ်လီၤနီၤ ပှၤသ့ၣ်ညါလီၤအကဲမိၤဆိန့ၣ် ပှၤတဲအီၤ ဒ်လဲၣ်တၢ်ဂ့ၢ်စၢၤန့ၣ်မ့ၢ်ဒီးသ့ၣ်ညါန့ၣ် ပှၤကမၢလၢသဝီသးပှၢ်တဲဘၣ်နၤ. လီၤဒုးဖးတူးနၢ်န့ၣ် အိၣ်ခိးဝဲလီၤပှၤခံကိးသဝီသးပှၢ်န့ၣ်. သဝီသးပှၢ်ဟဲလီၤသဝီသးပှၢ်ဒီး ဖိဒိၣ် နကဲကီမတၤဒံၣ်မတၤဖိလဲၣ်. တဘျီန့ၣ် ဖးတူးနၢ်တဲလၢယပၢ်န့ၣ် ကၠီၤမ့ၢ်ကၠီၤ တဘျီဃီန့ၣ် ဝ့ၢ် အဒူဖိသဝီဖိဆၢန့ၣ် သုးယံၤထီၣ်ညါအသးလၢကၠီနီၤ. ကၠီၤမ့ၢ်ကၠီၤဒုး မံၤဟူသၣ်ဖျါ ကၠီၤမ့ၢ်ကၠီၤဒုး မၤသံဘီၣ်သိၣ်တစှၤန့ၢ်အဒု 10 ဘၣ်တဲဝဲ. တဲဒၣ်သဝီသးပှၢ်ဒီး ခဲကဲန့ၣ် ပတဲတၢ်ဂ့ၢ်န့ၣ် မ့ၢ်တဲလၢာ်တဲက့န့ၣ် ပတဲတကိးနပၢ်အဂ့ၢ်လီၤ. ပဒွးပကလဲၤဃ့နပၢ်တၢ်မၤစၢၤမး ဒ်သိးလၢနပၢ်န့ၣ် ကဟဲမၤစၢၤပှၤမး. အဝဲပှၤလဲၤဖဲးခုးလၢညါကပှၤအီၣ်ဘၣ်ဘုအီၣ်ဘၣ်ဟုမးမးလီၤနီၤ တၢ်လီၢ်သ့ၣ်တဖၣ်န့ၣ် ဘုဂ့ၤဟုဂ့ၤမး. ခဲခဲတဘျီန့ၣ် မၤသးဒ်သိးလၢ တၢ်လီၢ်တတီၤန့ၣ် အကစၢ်ဟဲက့ၤမးတဲဝဲဒၣ်. အဃိန့ၣ် ပှၤလဲၤတဘူၣ်လၢၤဘၣ်. အဆီတၢ်န့ၣ် တပှၢ်တၢၢ်န့ၣ် ဆီတၢ်န့ၣ် မုၢ်နၤခီဒုးတဲတဂ့ၤ မုၢ်ဆါခီမးဆီတၢ်ဒံး သဝီသးပှၢ်ဒီး အဃိန့ၣ် ပကလဲၤဃ့တၢ်မၤစၢၤလၢနပၢ်တဲဝဲ. တဘျီန့ၣ် ဖးတူးနၢ်န့ၣ်တဲဝဲဒၣ် တဲဒၣ် ယပၢ်ဒုးလဲၤဃ့တၢ်မၤစၢၤသ့လီၤ. တၢ်မ့ၢ်ကဒုး ယပၢ်ဒုး အဂံၢ်အဘါတလၢပှဲၤဒ်သိးလၢညါလၢၤဘၣ်. ယပၢ်အကျိအဝၣ်သ့ၣ်ဟ့ၣ်လီၤက့ၤလၢယၤလံတဲဝဲ. တဘျီန့ၣ်ဒၣ် သဝီသးပှၢ်တဲအီၤန့ၣ်နီၤ, မ့ၢ်ကနုာ်ဖိဒိၣ်ဘၣ်အတီၤလီၤတဲဝဲ, လဲၤလဲၤမၤစၢၤပှၤ လဲၤကွၢ်လဲၤရှဲက့ၤန့ၢ်ပှၤတၢ်လီၢ်စၢၤန့ၣ်မူဝံၤဒီး ပကဟ့ၣ်နၤဘူး ဟ့ၣ်နၤလဲ ပကဟ့ၣ်နၤကျီၢ် ဟ့ၣ်နၤပနၢ် ဟ့ၣ်နၤကဆီသ့ၣ်. ဖဲန့ၣ် အဝဲတဲဝဲ ဖါတံၢ်ဧၢ, တၢ်သ့ၣ်တဖၣ်န့ၣ် တလိၣ်ဘၣ်ဘၣ် တဲဝဲ, ကျီၢ်ပနၢ်ကဆီသ့ၣ်တဖၣ်န့ၣ်, ယဲဒုးယတၢ်မၤအိၣ်ဒံး, ခဲကဲဒုးယဟးဒုးယကဟးဃုဖဲခုးလီၤ. ယဒွးကဖဲအီၣ်ကွၢ်ခုးတနံၣ်ခံနံၣ်မ့ၢ်ဘၣ်ဂီၢ်ဒီး ယကလဲၤမၤဝံၤက့ၤယမူယဒါလၢယပၢ်ဟ့ၣ်လီၤယၤန့ၣ်, ယပၢ်မၢဝဲဒၣ်ယလဲၤ မၤလၢာ်က့ၤတၢ်အၢတၢ်သီလၢမုၢ်ထီၣ်တကပၤန့ၣ်, ဘျီဒုးသဝီသးပှၢ်န့ၣ် ဃ့ကညးညါအီၤယါနီၤ, ဒီးမဲာ်ထံဒီးမဲာ်နိလီၤဒုး ဖါသူနၢ်န့ၣ် သးကညီၤဘၣ်သဝီသးပှၢ်နီၤ. သဝီသးပှၢ်ဒီးပှၤ နမ့ၢ်တမၤစၢၤပှၤဒုး ပကလီၤဒိသၣ်ဝံၤလီၤကၠီလီၤ. ပခုးပသံၣ်န့ၣ် ပလဲၤက့ၤတဘူၣ်လၢၤဘၣ်, ပလဲၤဖဲတဘူၣ်လၢၤဘၣ်. တၢ်လီၢ်တၢ်ကျဲဒီးအဂ့ၤအိၣ်ဖဲန့ၣ်လီၤဒီး တၢ်လီၢ်လၢအဂၤဒီး ဘုအဃၢ်လီၤတကးဒံးဘၣ် ယုၢ်အီၣ်တၢ်အီၣ်. ဖဲန့ၣ်ဖါသူနၢ်ဒီး မ့ၢ်ယဲန့ၣ်ဒုး သးကလဲၤဖဲဒီးကွၢ်မးနီၤ. သးကလဲၤကွၢ်တၢ်လီၤဆီမ့ၢ်တမၤသးဘၣ်ဒီး သုလဲၤဖဲကအီၣ်က့ၤ, တၢ်လီၤဆီမ့ၢ်မၤသးဒီး သးကကွၢ်ကလဲၤက့ၤန့ၢ်သုလၢအဂ့ၤကတၢၢ်လီၤ. ဖဲန့ၣ်ဘျီသဝီသးပှၢ်ဒၣ်သးခုနီၤ. ဒီးဖါသူနၢ်တဲအီၤလၢ တချုးလၢယလဲၤဒံးဘၣ်ဒုး လဲၤန့ၢ်သးမး တၢ်လီၢ်ဝဲန့ၣ် ဒီးဒုးတၢ်လဲၤကွၢ်ကွၢ်မူအံၤလီၤဒုး တၢ်ကက့ၤတဲဘၣ်သးမိၢ်သးပၢ်အံၤ, တၢ်ကက့ၤဟံးဘုချံသ့ၣ်. ဘျီသဝီသးပှၢ်ဒီးကွဲထီၣ်ဝဲသဝီဖိခံဂၤသၢဂၤလီၤဒုး လဲၤပျးဝဲဖါသူနၢ်နီၤ. ဖးယံာ်ညါဒီးတဝီန့ၣ် ပှၤသဝီဖိစ့ၢ်န့ၣ် ဖဲခုးနာ်က့န့ၣ် ကဘၣ်လဲၤ ကဘၣ်ညီ 2 နၣ်ရံၣ်ကျဲညါ ဆိကမိၣ်နီၤ 2 နၣ်ရံၣ်ဘျဲၣ်ဘျဲၣ်. အဝဲ တၢ်တဲဝဲလၢ သဝီသးပှၢ်န့ၣ်တဲအီၤန့ၣ် ဖိဒိၣ် တၢ်လီၢ်သ့ၣ်တဖၣ်အံၤလီၤ တဲဝဲ. ဖါသူနၢ်ကွၢ်ထီၣ်ဝဲဒုး တၢ်လီၢ်သ့ၣ်တဖၣ်အံၤန့ၣ် ဖဲဟီၣ်ခိၣ်ဂ့ၤလၢၤဝဲလဲၣ်နီၤ. သဝီသးပှၢ်မဲာ်ချံပူၤဒုးကွၢ်ထီၣ်ဝဲဒုး ဟီၣ်ခိၣ်ညၣ်ထံၣ်ကပၢၤနီၤ. ဖါသူနၢ်ကွၢ်ထီၣ်ဝဲဒၣ် အိၣ်က့ၤမးထဲတၢ်ခီၣ်လီၢ် တၢ်အၢတၢ်သီခီၣ်လီၢ်လဲၤလဲၤဒီးနီၤ. ဖါသူနၢ်တဲအီၤ ဒီးသုမ့ၢ်လိၣ်ဘၣ်တၢ်လီၢ်ဝဲနီၢ်ကီၢ်ဒုး ယကဟဲဖဲးန့ၢ်သုမး ယကဟဲဖဲးဒီးကွၢ်. ဒီးတနံၣ်ညါအံၤဒုး ဘၣ်တဘၣ်မ့ၢ်ကဲထီၣ်ဒုး တၢ်ကဟဲဖဲးအီၣ်တကိးဒီးသုလီၤ. လၢနံၣ်လၢကဟဲမး တၢ်ကက့ၤဖဲးက့ၤလၢအဂၤတပၤ. ဒီးဒုးသဝီသးပှၢ်န့ၣ် အၢၣ်လီၤအီလီၤလီၤဒုး ဖါသူနၢ်ဟဲက့ၤနီၤ. ဖါသူနၢ်ဟဲက့ၤလီၤဒုး တုၤလၢနုာ်လီၤဒုး အပၢ်တဲအီၤန့ၣ် ဖိခွါဧၢ, နလဲၤဃုနတၢ်လီၢ်နတၢ်ကျဲ နဖဲးခုးဖဲးသံၣ်အလီၢ်ဘၣ်လံဧါ. နလဲၤဃုဖဲလဲၣ်တီၤလဲၣ်. အပၢ်တဲအီၤယၤလီၤ အဝဲတဲဝဲအပၢ်န့ၣ်နီၤ. ပၢ်ဧၢ, ယလဲၤဃုဝဲဘၣ်လံမး. တၢ်လီၢ်တတီၤအံၤဒုးဆူၣ်ဒိၣ်မး ဒီးပှၤလဲၤဖဲးခုးတန့ၢ်လၢၤဘၣ်အဃိန့ၣ် ယကလဲၤဖဲး, ဒီးယဖဲးမ့ၢ်န့ၢ်န့ၣ် ပှၤဒူဖိသဝီဖိသ့ၣ်နာ်က့ လၢခံကဖဲးအီၣ်ဘၣ်က့ၤဝဲက့ၤ. ယဖဲးမ့ၢ်တန့ၢ်ဘၣ်ဒုးဒီး ယတၢ်တဲတကိးတၢ်န့ၣ် ဒုးကမ့ၢ်တၢ်တဟါညါကတၢၢ်လီၤ အဝဲတဲအပၢ်န့ၣ်. တဘျီန့ၣ် အပၢ်တဲအီၤ ဖိခွါဧၢ, နယီၢ်မ့ၢ်န့ၢ်တခါဒီးယီၢ်တခါ, နထီၣ်မ့ၢ်န့ၢ်တပျၢ်ဒီးထီၣ်တပျၢ်လီၤ. နမ့ၢ်မၤလၢန့ၢ်တပျၢ် နထီၣ်ခံပျၢ်ဒီး နကလီၤတဲာ်နၢ်ကၠိအီၤ အပၢ်တဲအီၤ. ဒီးအဝဲတဲအပၢ်န့ၣ်နီၤ, တၢ်လၢမိၤဆိန့ၣ် အဒုၣ်အဒါလၢ ကဘၣ်ကွၢ်ဆၢၣ်မဲာ်ဝဲမိၢ်အိၣ်န့ၣ် တဘၣ်ဟးဆှဲးဝဲဘၣ်, ကဘၣ်ဒုးလီၤ ကဘၣ်ယါလီၤမး. တဘျီန့ၣ် အပၢ်ထုးထီၣ်က့ၤဝဲလၢသၢဖျၢၣ်လၢအဖုဟ့ၣ်လီၤန့ၣ်နီၤ, အိၣ်ဒီးအကမိၢ်ကဖ့အက့အခီလီၤဒုး ဟ့ၣ်လီၤက့ၤဝဲအဖိခွါနီၤ. အအံၤနသူကသ့လၢတၢ်တမံၤမံၤတဲဝဲ. တဘျီန့ၣ် အဝဲပာ်တံၢ်ပာ်ဖှိၣ်ဝဲလၢသၢဖျၢၣ်န့ၣ် တကးဒံးဘၣ်လူၢ်ခ့ခိၣ်မ့လၢ ဖုဒီးတကးဟ့ၣ်လီၤ လူၢ်ခ့ခိၣ်မ့လၢကဲဒၣ်ထးသူတခါနီၤ. ဟ့ၣ်လီၤလီၤဒုး အဝဲမံလီၤဒုး မုၢ်ဆ့ၣ်ထီၣ်လီၤဒုး ကတဲာ်ကတီၤဝံၤလီၤဒီး ဘုချံလီၤဒုး လဲၤဝဲန့ၣ် တလဲၤလၢတဝီဖျၢၣ်န့ၣ်ပူၤဘၣ်, လဲၤတဘျီဃီဝဲလၢတဝီဖျၢၣ်န့ၣ် အခုလီၢ်လီၤနီၤ. လဲၤကွၢ်ဝဲလီၤဒုး အဝဲလဲၤဖဲးဝဲနီၤ. ဖဲးဝဲတထံၣ်ဃီန့ၣ် ခုးကလီၤလီၢ်ပှၤဖဲးဝဲသၢဘ့ၣ် သၢဒူၣ်အဂီၢ်နီၤ, ဖဲးဝဲတဂၤလီၤ. ဖဲးဝဲလီၤဒုး ဖဲးဝဲလီၤဒုး လိၣ်ဃ့ဝဲဘှီထီၣ်ဒီးဒဲဖဲန့ၣ်တဖျၢၣ်တပရံဘၣ်နီၤ. ဖဲအဖဲးဝဲဆၢကတီၢ်န့ၣ် တၢ်တမၤသးနီတမံၤဘၣ်, လိၣ်ဃ့ဝဲဝံၤဒွဲၣ်ဝဲ, ဒွဲၣ်ဝဲဝံၤ လၢဂိၢ်ဝဲနီၤ, ယီၤဖှိၣ်ဝဲဝံၤလီၤဒုး မၤဝဲတဆီတဆီန့ၣ် တုၤလၢထိၣ်ဘုထိၣ်ဟုသူၣ်ဘုမဲနီၤ ကနၤ တၢ်တဘၣ်နီတမံၤဘၣ်, နာ်က့အဝဲတဲနီတမံၤတဘၣ် အိၣ်ဖဲန့ၣ်လီၤ. ပှၤသဝီဖိသ့ၣ်တဖၣ်န့ၣ် လဲၤဘၣ်က့ၤဘၣ်ဒီးလဲၤကွၢ်ဝဲန့ၣ် ပၢ်တဲဝဲဒၣ် မိၤဆိဆီမဲကၠီအဖိခွါဂၤအံၤ ထံဆါမးနီၤ, အဖိခွါနၢ်တူာ်ဂၤအံၤ လဲၤဖဲးဝဲတၢ်တဘၣ်မးနီတမံၤဘၣ်. ဘၣ်ဆၣ်သနာ်က့တုၤလၢဘုဂီၤထီၣ်ဟုဂီၤထီၣ်လီၤ မုၢ်နၤခီလါပှဲၤလါဒိၣ်လါပှဲၤန့ၣ်နီၤ. ဖဲန့ၣ်လီၤဒုး ဖါသူနၢ်န့ၣ်သ့ၣ်ညါဝဲလံနီၤ. ဝဲဒုးကဘၣ်ကဒီးလၢတၢ်တဆၢန့ၣ်ဟဲက့ၤလံနီၤ. ဒီးအဝဲဆိကမိၣ်ဝဲဒ်န့ၣ်ပီ တုၤလီၤလီၤနီၤ. ဆိကမိၣ်ဝဲပီဝံၤန့ၣ်နီၤ, လၢအခုခံန့ၣ်နီၤ တၢ်ကအုသီၣ်လံနီၤ. ကအုလီၤ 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 လီၤတုၤလၢအခုခိၣ်, ထီၣ်တုၤလၢအခုခိၣ်နီၤ. ကၠိဘျီတၢ်ကအုထီၣ်ကဒီးလံ လၢအခုခိၣ်န့ၣ် ကအုလီၤ ကအုလီၤ အုလီၤတုၤလၢအခုခံန့ၣ်, အဝဲအီၤဒုးမံနာ်က့ပူၣ်လီၤဘၣ် တမ့ၢ်အူဂီၤကၠီနီၤ. ဒီးအကျိ တိၢ်ဘီတခိၣ်န့ၣ် တၢ်အံၤတၢ်လီၤဆီနၤနီၤ. တၢ်ကအုထီၣ်ကအုထီၣ်ကအုလီၤ ကအုလီၤ ကအုထီၣ်ကအုထီၣ်ကအုလီၤ ကအုလီၤလီၤဒုး ဖါသူမဲန့ၣ် တူၢ်ဝဲတန့ၢ်လၢၤနီၤ, မံတန့ၢ်လၢၤဒီးတၢ်တခါယၤလဲၣ်. နရၣ်ဖးခးပိၢ်ထီၣ်ညီကျိလၢဒဲပူၤနီၤ, ဂီၤဟီၣ်ဝဲအကျိခိၣ်လၢ တၢ်ချၢန့ၣ် ခးပိၢ်ထီၣ်ဝဲတၢ်ပၢၢ်ပၢၢ်နီၤ, အကျိပိၢ်သီၣ်ဒုးသီၣ်ဝဲလၢသဝီပူၤ ကဘၢၣ်လုာ်နီၤ, တဘျီန့ၣ်ဒၣ် ပှၤသဝီဖိဆိကမိၣ်ဝဲဖါတူမဲာ်ဒုး ခးဝဲတၢ်တဒုန့ၣ်လံဧါသၢနီၤ, တဘျီန့ၣ် မုၢ်ဆ့ၣ်ထီၣ်လီၤဒုး ဖါတူမဲာ်မံနီၤ, တၢ်တဒုန့ၣ်သ့ၣ်ဘှံးလီၤ, ဖါတူမဲာ်ခးပိၢ်ထီၣ်ကျိလီၤ, ဖါတူနၢ်နီၤ ယတဲဒၣ်ကဘၣ်, လီၤသဝီဖိဟဲဂီၤတၢ်နီၤ တဲဒၣ် တူနၢ်ဧၢ တဲနခးသံလံဧါတဲဝဲ, လီၤတူနၢ်တဲအီၤ ယခးသံနီတဘျီဝဲလဲၣ် ယခးဆီလဲၣ်တဲဝဲ, တၢ်တဒုကအုလဲၤလိာ်သးကနၣ်တကဲလၢၤဒီး တၢ်ခးဆီလဲၣ်, လီၤဒုးပှၤသဝီဖိဆၢန့ၣ်က့ၤဒီး, ပှၤသဝီဖိဆၢန့ၣ်က့ၤလီၤဒီး ဖါတူနၢ်န့ၣ်မံနီၤ အဝဲဒၣ် မုၢ်နၤခီဒီးလါကပီၤကဒီးဒီး တၢ်တဒုန့ၣ်ကအုထီၣ်ကဒီးလံနီၤ, အတၢ်ကအုဟဲဘူးထီၣ်ဘူးထီၣ် အတၢ်ဟဲကအုကအုကအုန့ၣ် အတၢ်ဘူးထီၣ်ဒီးအဟံၣ်နီၤ, ဘူးထီၣ်ဒီးအဟံၣ်တမ့ၢ်ဘၣ် ဘူးထီၣ်ဒီးအဒဲနီၤ, ဝ့ၢ်ဒဲတၢ်တဒုလၢ်လံနီၤ, ဖဲန့ၣ် ဖါတူနၢ်န့ၣ် ခးပိၢ်ထီၣ်ဒီးဝဲကျိတထံၣ်နီၤ, လီၤတၢ်တဒုန့ၣ်ဘှံးကဒီး တၢ်ကန့ၣ်တဟါခံဟါဒီး ပှၤသဝီဖိန့ၣ်ဟဲလူၤသံကွၢ်တၢ်မးမးလီၤနီၤ, မ့ၢ်ဖါတူနၢ်န့ၣ်ခးဝဲချုးလံဧါနီၤ, တဘျီန့ၣ်ဒၣ် မ့မ့ၢ်လၢပှၤသဝီဖိဒုး တၢ်ကဟဲကအုယါန့ၣ်လီၤ စံၣ်လၢာ်ကၠီလံနီၤ, ဖါတူနၢ်ဒုးတပျံၤတၢ်ဘၣ်, တဘျီန့ၣ် ဘၣ်တနၤန့ၣ် တၢ်တနၤန့ၣ်ဒုးတၢ်လီၤဆီမးနီၤ, ကိးမုၢ်နၤကိးမုၢ်နၤန့ၣ် ဖါတူနၢ်န့ၣ် အဘုၣ်ဒီးဆီယံၤနီၤ အိၣ်လၢဒဲန့ၣ် အဆီမိၢ်ဖဲန့ၣ် ဟုအဖိဒီးကိးသီကြီကြီနီၤ, ဒီးတကးဒံးဘၣ်ထိၣ်ဖိလံၣ်ဖိတကံၤဖိသ့ၣ်ကိးနီၤလၢခုးပူၤန့ၣ်, တၢ်တနၤန့ၣ် တၢ်တကိးလၢၤဘၣ်ဒီး တၢ်တကိးလၢၤနီတမံၤဘၣ်. တၢ်တဲဝဲလၢ ဖါတူနၢ်န့ၣ် အိၣ်တၢ်လီၤဆီဘၣ်အီၤတၢ်သယုၢ်မး, လီၤဒုးကနၣ်ဝဲတၢ်ကအုလၢၤဘၣ်နီၤ, အဝဲအိၣ်ဒီးမ့ၣ်အူဒုးပူၣ်လီၤဘၣ်ဝဲဒီးကပီၤဝဲနီၤ, လါဒုးတကပီၤတဒိၣ်လၢၤဘၣ်, လါဒုးဘူးလၢကလၢာ်လံ. ဖါတူနၢ်ဆိကမိၣ်ဝဲတၢ်တဒုအံၤဒုးဘၣ်ဒီးအက့ၤလံဧါသၢနီၤ, အလီၢ်အကျဲက့ၤလံအလီၢ်အကျဲလံဧါသၢ အိၣ်လီၤဟဲကအုလီၤဒီး တဘျီန့ၣ် အဝဲမံနီၤန့ၣ်ဒီး တီတီ အဖၣ်ဒီးအဝဲမံန့ၣ် တၢ်ဒ့ၣ်စၢၤအိၣ်တစဲးနီၤ, တီတီတၢ်ဒ့ၣ်စၢၤနီၤ, တၢ်ဟဲဘုးထီၣ်မးစုဒ့တခီဒုးတပရံဘၣ်နီၤ, ဟဲဘုးထီၣ်မးဝဲရီကျါ, ဖဲန့ၣ် တၢ်တဒုန့ၣ် ဘုးထီၣ်စုလီၤဒုး ပံပံအစုလီၤဒုးအိးထီၣ်ဝဲနီၤ, ပံပံလီၤအိးထီၣ်ဝဲလီၤ မၤက့ၣ်မၤကူဝဲစု ဒ်သိးလၢ အစုဒ့တသံဝဲ မၤက့ၣ်မၤကူဝဲစုယါနီၤ, ပှၤအစုမဲာ်ဒုးတဘ့ၣ်တဘ့ၣ်ဒုး ထီၣ်လ့ကွံအစုမဲာ်ကဆူးန့ၣ် လၢာ်လဲၤလဲၤ အစုဒ့နၤဆူၣ်လဲၤလဲၤနီၤ, မ့မ့ၢ်လၢနၤတယၤဒုး တၢ်ဟဲဘုးထီၣ်စုယါဒုး ဖုသံပျီၢ်ဂီၤလၢာ်ကၠီသ့နီၤ, ဖါတူမဲာ်ဝါဂီၤလီၤဒုး ဖီၣ်တံၢ်ညီဝဲဒၣ်စုဒ့ခီနီၤ, လီၤတၢ်တဒုန့ၣ် အိၣ်လၢတၢ်ဖီလာ်န့ၣ် တဲဒၣ် ဖိဒိၣ်ဧၢ မၤသးနီတမံၤတဂ့ၤ, ဖိဒိၣ်ဖါတူနၢ်ဧၢ မၤသးနီတမံၤတဂ့ၤနီၤ, ဖါတူနၢ်တဲအီၤ နလိၣ်ဘၣ်မတၤလဲၣ်တဲ, နဟဲမၤထီၣ်နသးကကအံၤ မ့ၢ်ဘၣ်နလီၢ်နကျဲဒီး ပှၤဟဲဖဲးအီၣ်ခုးနထံၣ်ဒီး ဟးဃုဂ့ၤနလီၢ်လၢအဂၤမး, နဟဲမၤတံာ်တာ်ပှၤဒူဖိတဝီဖိဒ်လဲၣ်, တဲဒၣ်တမ့ၢ်ဘၣ် ဖိဒိၣ်ဧၢ တဲဒၣ်, တၢ်လိၣ်ဘၣ်ဝဲလၢနကလဲၤခူၣ်ထုးထီၣ်က့ၤဝဲဒၣ် ထူကတံၤစ့ ကတံၤတခါမး, တၢ်ဟဲန့ၣ် တၢ်ဟဲန့ၣ် တဲဒၣ်လၢအမုာ်လီၤန့ၣ် ပှၤနၢ်ဟူဝဲ သီၣ်လၢသးကအုကစွါ သးမၤပျံၤမၤဖုးတၢ်ဒီး ပှၤစံးဝံၤတဂၤတဂၤ, သးဟဲတဲဒၣ်နၤန့ၣ် သးကအုနၢ်ဟူဧါတဲဝဲ, ခီပညီန့ၣ် သးဟဲတဲဒၣ်နၤလၢအမုာ်လီၤမး သးတဲသ့ဒ်န့ၣ်လီၤ. ဖဲန့ၣ်ဖါတူနၢ်န့ၣ်တဲအီၤ ဖါတူနၢ်ကွၢ်လီၤတဖျါဘၣ်နီၤ, နဟဲတၢ်အံၤ နဟဲဂ့ၤဟဲဝါမ့ၢ် နဟဲအၢဟဲသီလဲၣ်, နဟဲကူၣ်တၢ်မ့ၢ် နဟဲမၤဒ်လဲၣ်, ဖိဒိၣ်ဧၢ ယတဲနၤတီတီလီၤတဲဝဲဒၣ်, ယတဲနၤတီတီလီၤ ယမ့ၢ်လံၣ်နၤန့ၣ် မၤဟီၣ်ခိၣ်ယူၢ်ဝံၤယၤခဲအံၤန့ၣ်တဲဝဲ ယလိၣ်ဘၣ်နတၢ်မၤစၢၤလၢနကလဲၤခူၣ်ထုးထီၣ်က့ၤထူ ခူၣ်ထုးထီၣ်က့ၤစ့ခါန့ၣ်, မ့တမ့ၢ်ဘၣ်န့ၣ် ယအိၣ်န့ၣ် ပှၤခိၣ်သၣ်ဃံဆါဒိၣ်မးတဲဝဲ, ဒီးနခူၣ်ထုးထီၣ်မုၢ်ဒီးတၢ်လီၢ်ဆၢအံၤန့ၣ် ယကပာ်တ့ၢ်ဝံၤလီၤမး ယကလဲၤက့ၤလၢတၢ်လီၢ်လၢယအိၣ်မုာ်အိၣ်ခုၣ်လီၤ. တဘျီန့ၣ် ဖိၣ်ဃဲဖါတူနၢ်နီၤ ဖိၣ်ဃဲဘၣ်, အဝဲမိၤဆိဖါတူနၢ်န့ၣ်တဲအီၤန့ၣ်နီၤ, နအိၣ်ဖဲလဲၣ် နတၢ်လီၢ်တၢ်ကျဲန့ၣ်အိၣ်ဖဲလဲၣ်, အဝဲတဲဝဲဒၣ်နလဲၤဖဲခုန့ၣ် ကိးမုၢ်နံၤလီၤ, တၢ်လီၢ်တတီၤဃီဖဲနပာ်လီၤဝဲဒၣ် ထံချီနိချီ အဲၣ်ခိၣ်တဘျုးသဲးသးအလီၢ်န့ၣ်, ဖါတူနၢ်ဒီးတၢ်ဝဲန့ၣ် သ့ၣ်ခိၣ်ဆၢခိၣ်ဒီးတၢ်တအိၣ်နီတမံၤဒီး, တဲဒၣ်ဖိဒိၣ်နခူၣ်ထီၣ်ကွၢ်သ့ၣ်ခိၣ်ဆၢတခိၣ်န့ၣ်တဲဝဲ လီၤဒုး မ့ၢ်ကန့ၣ်ဒီးကန့ၣ် ဖါတူနၢ်တဲအီၤ, မ့ၢ်ကန့ၣ်ဒီးက့ၤ တဘၣ်ဟဲတဲလၢတၢ်နီတမံၤတဂ့ၤ, နဟဲတဲတၢ်သီၣ်ခံနူၢ်ခံနၢ်ကအုကစွါကနၣ်တကဲဘၣ်. လီၤဒုးအဝဲတဲတၢ်ဘျုးလီၤ ဖိဒိၣ်, ဖါတံၢ်က့ၤလီၤတဲဝဲ, တထံၣ်ဃီန့ၣ်လီၤမၢ်နီၤ. မုၢ်ဆ့ၣ်ထီၣ်လီၤဒုး ဖါတူနၢ်န့ၣ်ဆိကမိၣ်ဝဲကီနီၤ, တၢ်အံၤတၢ်တဒုတဲယၤတၢ်အံၤ မ့ၢ်ယဲဧါ မ့ၢ်တၢ်မံမီၢ်ဒုးတမ့ၢ်ယဲဘၣ်နီၤ ဟဲတဲယၤတၢ်အံၤနီၢ်သးလံတက့ၢ်ဒီး တဘျီန့ၣ် ဖါတူနၢ်ဂဲၤထီၣ်လီၤဒုး ထုးထီၣ်ဝဲအဘီကဆူလီၤဒုး လဲၤကွၢ်ဝဲသ့ၣ်ခိၣ်န့ၣ်နီၤ, ခူၣ်ဝဲန့ၣ်, ခူၣ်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  အတၢ်တိဝဲလၢထူတကတံၤ, ခူၣ်ဒံးလီၤ, ခူၣ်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  အတၢ်တိလၢစ့တကတံၤနီၤ, ခံကတံၤလီၤဒုးထုးထီၣ်ဝဲဃဲနီၤ, အီၤ ယတဲဒၣ်ကမၣ်, အခူၣ်ဝဲနၤတၢ်တိဆိလၢစ့တကတံၤနီၤ, ခူၣ်ထးခူၣ်ထးဝဲလီၤတိကဒီးလၢထူၣ်တကတံၤနီၤ, တုၤဒီးလီၤဒုးတဘျီန့ၣ်လီၤဒုး တၢ်တဒုန့ၣ်တသီၣ်တသဲလၢၤနီတမံၤဘၣ်နီၤ, လီၤဖးတူာ်နၢ်န့ၣ် ကူဘုကူဟုဝံၤက့ၤဝံပာ်ဘုဝံပာ်ဟုလၢဒၢးဝံၤလီၤဒုး တဲဝဲပှၤတဝီဖိစီန့ၣ်နီၤ, တဲဒၣ်ဝဲအံၤဒုး ယမၤန့ၢ်သုဝံၤလံ, တၢ်တဒုန့ၣ်န့ၣ် အဟဲန့ၣ် တၢ်ဂ့ၢ်တၢ်ကျိၤအိၣ်မး ဖးတူာ်နၢ်တဲဝဲဒၣ်ပှၤသဝီဖိန့ၣ် အဝဲဒၣ်အမၢယကလဲၤခူၣ်နၢအထူခူၣ်နၢအစ့နီၤ, ယခူၣ်ထုးထီၣ်ဝံၤလံ. လီၤဖးတူာ်နၢ်န့ၣ် ဟဲဟ့ၣ်လီၤက့ၤဝဲလၢသဝီသးပှၢ်န့ၣ်နီၤ, ဟဲယီၤပာ်လီၤန့ၢ်ဝဲထူတကတံၤစ့တကတံၤ. သုသဝီဖိစီအံၤဒုးအံၤ သုကဘၣ်ပှ့ၤအီၣ်ဘုပှ့ၤအီၣ်ဟုမး, ဒီတနံၣ်ညါန့ၣ် သုဖံးအီၣ်မၤအီၣ်, သုဘၣ်လဲၤဖဲးလီၤခုးလၢတၢ်လီၢ်တၢ်ကျဲလၢအဃၣ်လီၤလီၤ ဘုအဃၣ်လီၤလီၤအဃိန့ၣ်နီၤ. တနံၣ်ညါယဲဖဲးဖဲအံၤ ယမၤန့ၢ်ဘုစ့ၢ်ကီးဂ့ၤမး, ဒီးထူတကတံၤစ့တကတံၤလၢယလဲၤခူၣ်ထုးထီၣ်ဝဲ တဲပြဲၢ်တဒုနၤတၢ်န့ၣ် ယတသူဘၣ်, သူလၢသုဝဲဟီ. ဖဲန့ၣ်သဝီသးပှၢ်န့ၣ် တဲအီၤတလိၣ်ဘၣ် ဖိဒိၣ်ဧၢ, ထဲနလဲၤမၤဝံၤမၤတဲာ်က့ၤန့ၢ်ဝဲတၢ်ဆၢအံၤန့ၣ် ပစံးဘျုးနၤဖးဒိၣ် ပဘၣ်ဟ့ၣ်နၤ, ပကမၢ်အိၣ်လၢကဆီတကးဒံးဘၣ်လၢကျီၢ်လၢပနၢ်, နမ့ၢ်ဟ့ၣ်ထးပှၤတၢ်ဝဲလီၤဒီး ပကမၢ်န့ၣ်ဃၢထီၣ်လီၤ, မၤတဂ့ၤ. ဖးတူာ်နၢ်န့ၣ် တဲတၢ်တဟံးဘၣ်, တမ့ၢ်တၢ်တၢ်ဘၣ်တၢ်တဟံးဘၣ် သုတၢ်လီၤ. လီၤဒုးဖးတူာ်နၢ်ဟ့ၣ်လီၤလီၤဒုး အဝဲဟ့ၣ်လီၤဝဲဖးတူာ်နၢ်န့ၣ်ဒီး ကဆီအကျီၢ်အပနၢ်န့ၣ် ဖးတူာ်နၢ်မၤနီတဒုဘၣ်နီၤ. ဖးတူာ်နၢ်န့ၣ်တလိၣ်နီတမံၤဘၣ်, ဟ့ၣ်လီၤလီၤယၤလၢ အဝဲဆီတဘ့ၣ်ခံဘ့ၣ်ဘၣ်လီၤ တဲဝဲဒၣ်. ယကက့ၤဒီးကပာ်လၢ ဝဲဒၣ်သုသဝီတဖျၢၣ်အံၤ အမျိုးမးနီၤ, ဆီအမျိုးမး တဲဝဲဒၣ် တၢ်ကပာ်ဘုၣ်တၢ်သ့ၣ်နီၣ်ယၤန့ၣ်. လီၤဒုးဒ်သိးဖးတူာ်နၢ်တဲဝဲန့ၣ် သဝီသးပှၢ်န့ၣ်ဟ့ၣ်လီၤဝဲနီၤ, ဆီမိၢ်တဘ့ၣ်ဆီဖါတဘ့ၣ်လီၤဒုး ဖးတူာ်နၢ်ဟဲက့ၤနီၤ. လီၤဒုးဖးတူာ်နၢ်န့ၣ် တဲဝဲအမိၢ်အပၢ်န့ၣ်နီၤ, အဝဲဒုးမိၢ်ပၢ်ဒီး သးမၤပာ်န့ၢ်သုဘုဟုဒုး ဘုဟုဖးဂ့ၤညါမး, ဘုဟုန့ၣ်န့ၢ်လၢအကထိညါနီၤ, အနးလၢအကထိညါ, အနးလၢအကထိ အနးလၢအကထိမ့ၢ်တအိၣ်ဘၣ်နာ်က့ ကထီၣ်ဘးလၢ 800 900 ညါနီၤ, ဘုဟုန့ၣ်ဖးဂ့ၤညါ. အဝဲ တဲဝဲ အဝဲဒုး ဘၣ်တဘၣ်ဒုး 2 နံၣ် 3 နံၣ်ထီၣ်ပူၤဒုးကတုၤမး အမိၢ်အပၢ်ဒီးအိၣ်ခံဂၤလီၤဒီး တၢ်အဝဲလဲၤဖဲးဝဲခုးန့ၣ် ကလီၤလီၢ်ဟံၣ်ဖိဃီဖိသၢဒူၣ်ဂီၢ်ညါနီၤ. ဒီးအဘုဒီးဂ့ၤအံၤနီၤ တၢ်လီၢ်တတီၤန့ၣ် အဝဲပာ်န့ၢ်အမိၢ်အပၢ်န့ၣ် ပှဲၤဖီတဖျၢၣ်နီၤ, တ့န့ၢ်ဝဲဘုဖီတဖျၢၣ်န့ၣ် ဖဲအဟံၣ်ကပၤန့ၣ် ဖးဒိၣ်ကံ အမိၢ်ဟံၣ်အပၢ်ဟံၣ်န့ၣ် ဖးဒိၣ်ကံနီၤ. လီၤဒီးအဝဲတဲအမိၢ်အပၢ်န့ၣ်နီၤ, တနံၣ်ခံနံၣ်တီၢ်ဝံၤဒုး သးကဟးတၢ်လီၤ. သးကလဲၤယီၢ်က့ၤပှၢ်လၢမုၢ်ထီၣ်တကပၤန့ၣ်နီၤ, အိၣ်တ့ၢ်ဂ့ၤအဘ့ၣ်လၢအဆံးဒံး သးကဘၣ်လဲၤယီၢ်ဘျဲးက့ၤအဃိန့ၣ်ဒုး သးဟဲက့ၤတတုၤဘၣ်မး, ခိးသးတနံၣ်ခံနံၣ်, ဘၣ်တဘၣ်န့ၣ် သးကဟဲက့ၤဒံး သးဟဲက့ၤမ့ၢ်တတုၤဘၣ်ဒီး ဘၣ်သ့ၣ်ညါလၢတနံၣ်ခံနံၣ်မ့ၢ်ပူၤတုၤလံ သးဟဲက့ၤမ့ၢ်တတုၤဘၣ်ဒီး ဘၣ်သ့ၣ်ညါလၢ သးရှုံးလံမးနီၤ လၢသးတၢ်လဲၤယီၢ်ဘျဲးက့ၤပှၢ်န့ၣ် တၢ်အီၣ်တၢ်အီသးလံ. အပၢ်ဒီး ဖိခွါဒီး ပၢ်နၢ်ပၢၢ်လီၤတၢ်ဂ့ၢ်သ့ၣ်တဖၣ်န့ၣ်, မ့မ့ၢ်ပၢ်ဒီး ပၢ်လူၤစၢၤနၤတကဲလၢၤဘၣ်, ပၢ်လဲၤစၢၤနၤတကဲလၢၤဘၣ်. တဘျီန့ၣ် အဝဲ ဖးတူၢ်နၢ်န့ၣ် ကတဲာ်ကတီၤထီၣ်ဝဲ ဟုဖိဘုဖိ ဒီးဟုဖိသးဖိဒီး ဖးအါညါ ဝံၤဝဲန့ၣ် နာ်က့ဟးနာ်က့ဒုး မ့ၢ်အီၣ်ဝဲကိးမုၢ်နံၤဒုး ဆိကမိၣ်လၢာ်တၢ်နီၤ, တၢ်န့ၣ်ဘၣ်န့ၣ်န့ၣ်ဒီး မ့ၢ်တဖီတၢ်ဘၣ်ဒီး ကအီၣ်သ့ၣ်တူၢ်ဘၣ်သၣ်နီၤ, ကဘၣ်လဲၤတၢ်လီၢ်လၢမုၢ်ထီၣ်တကပၤမး. လီၤဒုး ကတဲာ်ကတီၤထီၣ်ဒီးတၢ်ဘၣ်အိၣ်တၢ်ဆၢလီၤဒုးဒီးလဲၤနီၤ, တဲလၢအဖုၣ်လီၤ. မံဂဲၤဒီးပၢၢ်ထီၣ်ဒီးအီၣ်မ့ၢ်အီထံဝံၤဒီးလဲၤလီၤ. လဲၤဝဲန့ၣ် လဲၤဝဲဖးယံာ်ကံနီၤ တၢ်လီၢ်ဂၤန့ၣ် လဲၤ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 လီၤဒုး အဝဲတိဝဲကစၢၢ်ခါန့ၣ်န့ၣ်ဒုး နကွၢ်ထီၣ်န့ၣ် နဘၣ်ကွၢ်ထီၣ်န့ၣ်နီၤ, နကွၢ်ထီၣ်န့ၣ် ဘၣ်တဲ နကွၢ်ထီၣ်န့ၣ် နကုလၢနဝံလၢနခိၣ်ဒီပှၢ်န့ၣ် လီၤတဲာ်ဝံၤညါနီၤ, ကစၢၢ်န့ၣ် ဘျၢယုၢ်ဘံၣ်ငွဲကလးနီၤ. ဖးတူၢ်နၢ်ဒီးအဝဲတၢ်လီၢ်ဝဲဒုး ကစၢၢ်တဖျၢၣ်ဒုး ယမ့ၢ်တထီၣ်ဘၣ်ဒုး ဖိလံၤလၢခံကအိၣ်ဖျဲၣ်ထီၣ်က့ၤဒီးကဟဲဃုအီၣ်တၢ်ဒုး ဟဲထီၣ်ဝဲတပာ်ဘၣ်, တကးဒံးဘၣ်န့ၣ် မ့ၢ်ဟဲဒီး တၢ်ကမၤသံကြီလီၤမး, ဟဲခီလီၢ်အိၣ်က့ၤခီလီၢ်တအိၣ်ဘၣ် ယကဘၣ်ထီၣ်လီၤ. အဝဲထီၣ်ဝဲနီၤ, ထီၣ်ဝဲဒီးဝံဒီးဟုသးဟုဘ့ၣ်ဒီး တၢ်အီၣ်တၢ်အီန့ၣ် ပှၤလီၤဘှံးလီၤ. နာ်က့ထီၣ်လီၤ. ဖးတူၢ်နၢ်န့ၣ် အဝဲတအီမီၤကျိဒ်သိးအပၢ်ဘၣ်နီၤ. ထီၣ်ဝဲ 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 ထီၣ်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 ဝဲန့ၣ်နီၤ, ကွၢ်လီၤဝဲလၢအခီၣ်ထံးတဘျီန့ၣ်နီၤ, သ့ၣ်ထူၣ်လၢတၢ်ဖီလာ်န့ၣ်နီၤ ထဲက့ၤလီၤ တကွံထူလီၤ. ဃီသူဃီဝဲအထူၣ်န့ၣ် အဝဲထီၣ်ဒံးလီၤ. ထီၣ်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 ကွၢ်လီၤကဒီးတဘျီန့ၣ်နီၤ ဃီသူဃီဝဲအထူၣ်န့ၣ်နီၤ ကွၢ်လီၤဝဲန့ၣ် ထဲသိးက့ၤလီၤတကွံဖိလီၤ. ထီၣ်ဒီး ထီၣ်ဝဲဖးပ့ၢ်ညါနီၤ, ဘၣ်လၢမိၢ်ဘူးကဟါလီၤလံဒီး ထီၣ်ဝဲပၢ်ညါနီၤ. ပှၤဂၤန့ၣ်နၢ်ပှၤထီၣ်တၢ်ဖးချ့ညါ, မ့မ့ၢ်ညါသိးပထီၣ်ဒီး ပကဘၣ်ထီၣ်ညီတနွံညါသ့နီၤ ကစၢၢ်လၢန့ၣ်. ကွၢ်လီၤဝဲမးတဖျါလၢၤဘၣ်နီၤ သ့ၣ်ထူၣ်လၢတၢ်ဖီလာ်န့ၣ်, ထီၣ်ဝဲတုၤလီၤဒုး လဲၤကွၢ်ဝဲလၢန့ၣ်ပၤန့ၣ်နီၤ. ဟဲထီၣ်ဝဲတကပၤန့ၣ်ဒီးကၢၢ်, ကွၢ်လီၤလၢန့ၣ်တကပၤဒီးကၢၢ်နီၤ, အတၢ်အိၣ်မးတၢ်ပျိၢ်ခိၣ်တဘိလီၤနီၤ. တဘျီန့ၣ် အဝဲကွၢ်လီၤဝဲလၢန့ၣ်ပၤန့ၣ်နီၤ, အိၣ်ဘၣ်လၢတရီၤလၢနပၤန့ၣ်, ကွၢ်လီၤဝဲဒုး ဟီၣ်ခိၣ်ဒုးတဖျါလၢၤဘၣ် သ့ၣ်ထူၣ်ဝၣ်ဘိ, ကွၢ်လီၤဝဲန့ၣ် ထိၣ်ဒိၣ်ယူၤဂ့ၤလၢအဖီလာ်န့ၣ်နီၤ, ထိၣ်ဖးဒိၣ်လံာ်ဖးဒိၣ်လံာ်မိၢ်ဃးသ့ၣ်န့ၣ် ယူၤန့ၣ်ထီလံနီၤ, နာ်က့ယူၤလၢကစၢၢ်ဖျၢၣ်န့ၣ်ဖီလာ်ဒံး ဖါတူၢ်မဲန့ၣ် ကွၢ်လီၤဝဲထံၣ်ဘျီန့ၣ်, ဝ့ၢ်တဘျီညါ ယဲထိၣ်တၢ်အံၤဘူၣ်တုၤညီလၢမူခိၣ်ညီတဲဝဲ, ကွၢ်လီၤဝဲထိၣ်ယူၤတဘ့ၣ်ဒိၣ်တဘ့ၣ်ဒိၣ်နီၤ, ဖါတူၢ်မဲကွၢ်ဝဲကစၢၢ်ဒီးခိၣ်သ့ၣ်တဖၣ်အံၤ တၢ်လီၤတိၢ်လီၤဆီတအိၣ်နီတမံၤနီၤ, ဆိကမိၣ်ဝဲဒုးတၢ်အၢတၢ်သီတအိၣ်နီတမံၤဘၣ်နီၤ, ဒီးတထုးထီၣ်မၤကွၢ်အံၤလၢလၢအံၤဘၣ်နီၤ, ကွၢ်ဝဲဒုးဖျါပျီဖျါရှဲလီၤမး, အဝဲကွၢ်ဝဲဒုး, ထိၣ်စဲယူၤတဘ့ၣ်တဘ့ၣ်ဒုး ယမ့ၢ်မၤန့ၢ်တဘ့ၣ်ဒုး ကနၤဒၣ်, ယကဘၣ်မၤလၢတုၤလၢန့ၢ်တဘ့ၣ်အသိးတဲဝဲ တမၤဝဲလၢကျိအံၤဘၣ်နီၤ, ထိၣ်နၤတၢ်ယူၤန့ၣ် ယူၤလၢအဖီလာ်တဘျုးဘ့ၣ်ညါဒုး အဝဲဒွးဒုးနီၤ, ထိၣ်စဲဒုး, တၢ်မ့ၢ်ဖှူလီၤနီၤဒုး, ထိၣ်စဲန့ၣ်ဖးဒိၣ်ညါမး တၢ်မ့ၢ်ဖှူလီၤညီဒုး လၢအဖီခိၣ်ဒုးမ့ၢ်တုၤဒုးနီၤ, တၢ်ကမၤသံအီၤဝံၤလီၤဒုး မ့ၢ်လီၤတဲာ်လၢတၢ်ဖီလာ်ဒီး တၢ်ကအိၣ်လၢထိၣ်ဖီခိၣ်ယါန့ၣ်နီၤ, အဝဲဆိကမိၣ်ယါန့ၣ်မးနီၤ ကဖှူလီၤလၢထိၣ်အဖီခိၣ်လီၤအတၢ်ကူၣ်န့ၣ်, တဘျီဃီန့ၣ် ဖါတူၢ်နၢ်န့ၣ် ပှၤပ့ၢ်လံကံလီၤနီၤ, တၢ်ထိၣ်ယူၤက့ၤလၢအဖီလာ်န့ၣ် ဒွးဒုး ကွၢ်ဝဲဒုးထိၣ်ဟဲဂီၤလၢဖးဒိၣ်တဘ့ၣ်နီၤ တၢ်ဟဲယူၤန့ၣ် တၢ်တဘ့ၣ်ဒုးကဖှူလီၤလၢနဖီခိၣ်လီၤ, ယဖှူလီၤမ့ၢ်န့ၢ်ဒုးနီၤ, ယကမၤသံနၤ ယကဖီအီၣ်နၤလဲၣ် တဟါညါဒုးဒွးဝဲ တဘျီန့ၣ် ဖါတူၢ်မဲန့ၣ်, ဖါတူၢ်နၢ်န့ၣ်နီၤ, တခံသၢနညူလီၤညီဝဲန့ၣ် ဝါထိၣ်ဘ့ၣ်နါဘၣ်လၢဟဲယူၤဂီၤနီၤ, ဖါတူၢ်နၢ်န့ၣ် မ့ၢ်အတၢ်ကူၣ်လိၤထီၣ်ဒ်လဲၣ်နီၤ ကဖှူလီၤလၢထိၣ်အဖီခိၣ်န့ၣ်, ဖှူလီၤဝဲဒီးတၢ်တဲဝဲလၢတၢ်တပာ်သူၣ်တပာ်သးလၢတၢ်ဘူၣ်တဂ့ၤဝံတဂ့ၤန့ၣ်နီၤ, အဝဲဒၣ်တၢ်တဘၣ်လၢထိၣ်တဘ့ၣ်န့ၣ်အပျိခိၣ်ဒီးနီၤ, အတၢ်ဘၣ်လၢထိၣ်ဘ့ၣ်န့ၣ်အဒံးဆ့ဖီခိၣ်လီၤဒီး ဖီၣ်ဝဲချုးလီၤအဒံးဆ့တကပၤနီၤ ပှၤထိၣ်ဘ့ၣ်န့ၣ် နာ်က့တုၤလၢဖါတူၢ်နၢ်န့ၣ် ဖှူလီၤလၢအဒံးဆ့ဖီခိၣ်လီၤဒီး တၢ်ကွဲးဝဲလၢ ထိၣ်တဘ့ၣ်န့ၣ်နာ်က့ အဒံးဆ့န့ၣ် အဆူၣ်န့ၣ်လီၤဖျဲးဝံၤတဘ့ၣ်နီၤ လၢဖါတူၢ်နၢ်ယူၤဃာ်တဘ့ၣ်န့ၣ်, လီၤထိၣ်တဆၢန့ၣ်ယူၤနီၤ ကိးရၣ်နီၤထိၣ်တဆၢန့ၣ် ဖါတူၢ်နၢ်ဒုးန့ၢ်က့ၤဝဲလၢထိၣ်ဒံးဆ့တဘ့ၣ်လီၤဒုးသူဝဲသ့လၢၤဝဲလဲၣ်နီၤ, အဝဲလီၤတဲာ်ညါဝဲန့ၣ်နီၤ, လီၤတဲာ်ဒုးထံၣ်ညါဒုး ဖါတူၢ်နၢ်တဲဝဲဒၣ် လီၤတဲာ်လၢဒီတကးကိာ်ပူၤလံဧါသၢ တဲဝဲဒၣ် လီၤညါန့ၣ်နီၤ, ကတၢၢ်မုၢ်ကတၢၢ်လါန့ၣ် တၢ်တဲဒၣ်လီၤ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 ဒုး လီၤတဲာ်န့ၣ် ဘီ တၢ်န့ၣ်တမ့ၢ်လၢဟီၣ်ခိၣ်လၢအကိးကျံဘၣ်နီၤ, လီၤတဲာ်လၢဖးဆါကျါအီၤနီၤ, အ့ဒီး အိၣ်က့ၤလၢဖးဆါကျါလဲၣ် တၢ်လီၢ်တတီၤလီၤဆီဒၣ်လဲၣ် ဖါတူၢ်နၢ်တဲဝဲ, တဘျီန့ၣ် အဝဲကွၢ်ဝဲ ကွၢ်ထီၣ်ကွၢ်လီၤတၢ်နီၤ, အ့ ဖးဆါကျါကဲဝဲဒၣ်လၢ လီၤတဲာ်လၢဒီတကးဖးဒိၣ်တဒုအဖးကပူၤအီၤဒီးနီၤ, အဝဲလီၤတဲာ်ညါတီတီ လၢဆီသၢဖျၢၣ်အကိပူၤန့ၣ်နီၤ, လၢဆီသၢဖျၢၣ်အကဆူးန့ၣ် ဘၣ်လၢဒီတကးအီၤဒုး တဖီတၢ်ဒံးဘၣ်ဒီးမ့ၣ်အူတအိၣ်ဘၣ်နီၤ, လီၤတဲာ်ဝဲလၢဒီတကးလၢဆီသၢဖျၢၣ်အကဆူးန့ၣ် ကျိနီၤ, အဝဲအိၣ်တီတီလၢဆီသၢဖျၢၣ်အကဆူးန့ၣ်နီၤ တပြံဘၣ်, လၢဆီဃီန့ၣ်တဖျၢၣ်တဖျၢၣ်န့ၣ်နီၤ, တၢ်ကွဲးဝဲလၢမၤသးဒ် ကျိထူကျိစ့အသိးနီၤ, လၢဆီသၢဖျၢၣ်န့ၣ် ဒီတကးလၢဆီနီၤ, ဖဲန့ၣ်န့ၣ် ဖါတူၢ်နၢ်န့ၣ် ကွၢ်ဝဲဒီးလီၤကီဘၣ်ဝဲလီၤနီၤ, ပှၤလၢဆီသၢဖျၢၣ်ဒုးတမ့ၢ်လၢဆီဧါတဲဝဲ, ဖးကပူၤတဘ့ၣ်နၤအံၤ တနဲၣ်ဖးကပူၤဒီးတပြံဘၣ်, လၢဆီသၢဖျၢၣ်ဒုးယမ့ၢ်က့ၤဝံဒုး လၢခံဒုးတလိၣ်လၢၤလၢယၤဃုအီၣ်ဃုအီဘၣ်တဲဝဲ, ယဆါလီၤဒုးယမိၢ်ယပၢ်ဒုးအီၣ်ဘၣ်အီဘၣ်လၢပှဲၤလီၤ အဝဲကူၣ်ဒီးလၢကက့ၤဝံဝဲအီၤနီၤ, တဖျၢၣ်တဖျၢၣ်ဒုးဒိးန့ၢ်မ့ၢ်အီၤဒ် ကက့ၤဝံဝဲန့ၢ်တန့ၢ်ဒုးနီၤ တဲဘၣ်ဘၣ်, တကၠိဖိန့ၣ်နီၤ ဒီတကးကဟဲဒိၣ်ထီၣ်မ့ၢ်လီၤနီၤ ဒီတကးဒုးနီၤ, အဝဲဒၣ်လၢပဂီၢ်မုၢ်ဂီၤခီ အဝဲအီၤဒုးမုၢ်ဟါ, လၢပှၤကညီဂီၢ်မုၢ်ဟါလီၤ အဝဲအီၤဂီၤခီနီၤ, ဒီတကးဒုးမုၢ်ဝါထီၣ်လံနီၤ န့ၣ်အီၤဒုးမုၢ်ဟါလီၤဒံးဧါ လၢဖါတူၢ်နၢ်ဂီၢ်ဒုး, ဘၣ်ဖီထီၣ်မ့ၢ်လီၤတဲဝဲ, တကၠိဖိလီၤဘၣ်လဲၤဃုအီၣ်ဃုအီယံၤလီၤ ဒီးဒီတကးတဒုန့ၣ် တၢ်ကဒိၣ်ထီၣ်မ့ၢ်လီၤဒုး မ့ၢ်လီၤဒုးထံၣ်ဝဲလၢဖါတူၢ်နၢ်န့ၣ် အိၣ်လၢအလၢဆီကဆူးနီၤ, တဲဒၣ်အ့ အ့ ယုၢ်နါသံယုၢ်နၢသံနၢဃးတဒုဟဲအိၣ်မးလၢယၤလီၤ, လီၤဒုးဖါတူၢ်နၢ်တဲအီၤ တဘၣ်ကိးယၤယဲန့ၣ်တဂ့ၤ ယကစးနၤတၢ်ဂ့ၢ်တခါလီၤတဲဝဲ, ဖဲန့ၣ်ဒီတကးဒုန့ၣ် အ့ဟ့ တၢ်ဖိသၣ်တဂၤဒီးဃ့ဘူၣ်ဒၣ်ယၤ, အိၣ်လၢယလၢဆီကဆူးလံဒီး ဂ့ၤမးလၢယဒွဲၣ်ထီၣ်ဃုာ်နၤဒီးမ့ၣ်အူဖးဆါဒီး, လီၤဒုးဖါတူၢ်နၢ်တဲအီၤ, ယကစးနၤတၢ်တမံၤလီၤ တဘၣ်တဲအါတဲစှၤတဂ့ၤ, လီၤဒုးဒီတကးတဲအီၤ နမ့ၢ်အဲၣ်ဒိးစးဒီးစး, နစးမူဝံၤဒုးယကအီၣ်နၤသၣ်လီၤ, ဖါတူၢ်နၢ်တဲအီၤန့ၣ်ဒီး တၢ်လီၢ်ဝဲဝဲအံၤန့ၣ် နပၢဧါ, တၢ်လီၢ်ဝဲန့ၣ်မ့ၢ်နတၢ်လီၢ်ဧါ, တဲဒၣ်ဒီးပတၢ်လီၢ်ဒီး နဟဲလၢပတၢ်လီၢ်ဒီး နစးလၢကဘၣ်အီၤကလီၤ ဒီတကးတဲအီၤ, နစးတၢ်ဃးလၢ်လဲၣ်, နဒူကဲဃဲယၤလဲၣ်, လီၤဒုးဖါတူၢ်နၢ်တဲအီၤ နမ့မ့ၢ်နတၢ်လီၢ်ဒုး နကဘၣ်ထီဒါလိာ်သးဒီးယၤလီၤ, တၢ်လီၢ်စုစုန့ၣ် ယပၢ်မၢယယီၢ်ဘျဲးက့ၤ ယပၢ်မၢယပၢက့ၤခဲလၢာ်လီၤ အဝဲဒၣ်လီၤဒုး တဲဒၣ်နပၢ်န့ၣ်အမံၤဧါလီၤ, ယပၢ်န့ၣ်အမံၤလၢကၠီၤမဲကၠီၤ, တသ့ၣ်ညါနပၢ်ဘၣ်တဲဝဲ တသ့ၣ်ညါနပၢ်ဘၣ်, ဒီတကးတဲဝဲဒၣ်ကၠီၤမဲကၠီၤအဖိခွါဖါတူၢ်နၢ်န့ၣ်, လီၤဒုး ဒီးတကးဒီးနမ့ၢ်အဲၣ်ဒိးပၢတၢ်လီၢ်ဝဲဒုး သးပၢယံၤနပၢယံၤဒုး ပကဘၣ်ဒုးလီၤ. ဖဲန့ၣ်တဘျီ ဒီးတကးန့ၣ် ပျးထီၣ်ဝဲအစိလီၤဒီး တကၢၢ်ထီၣ်ညီဝဲလၢၢ်ဖးဒိၣ်တဖျၢၣ်လၢ တၢ်တဲဝဲလၢလၢၢ်ဖးဒိၣ်တဖျၢၣ်န့ၣ် လီၤဘျၢဝဲလၢဟီၣ်ခိၣ်လာ်န့ၣ် ကဘၣ်နွံချ့ညါဒီး ဒီးတကးတဖျၢၣ်န့ၣ် တကၢၢ်ထီၣ်ဝဲလီၤ ကွံာ်ဃီၤဝဲဖါတူနၢ်န့ၣ်လီၤ. ကွံာ်ဃီၤဝဲဟဲဃီၤန့ၣ် ဖါတူနၢ်ထုးထီၣ်ဝဲကျိဘီဘီ အတိၢ်ဘီဘီဃိနီၤ, ခးဃီဝဲန့ၣ် ဒီးတကးအလၢၢ်ဖးဒိၣ်တဖျၢၣ်န့ၣ် သ့ၣ်ဖးခံခီကွၢ် ဟဲဃီၤဝဲတုၤဘၣ်. ဝဲဒီးတကးတဲဝဲ တၢ်ဖိသၣ်ကလးလ့နီၤ. ဖဲန့ၣ်တဘျီ ဒီးတကးထုးဃီၤဒီးလၢၢ်တဖျၢၣ်န့ၣ် လီၤဘျၢလၢဟီၣ်ခိၣ်လာ်န့ၣ် ကဘၣ်အချံ 70 န့ၣ် ထုးထီၣ်ဝဲန့ၣ်လီၤတပျံၤဘၣ် ကွံာ်ဃီၤဝဲဒီးဖါတူနၢ်န့ၣ်, ဖါတူနၢ်ခးဃီၤဒီးအလၢၢ်တဖျၢၣ်န့ၣ်နီၤ. ထါထံၣ်ဃီန့ၣ် အလၢၢ်သ့ၣ်ဖးဒီးကွၢ်, တဘျီန့ၣ် အဝဲထုးထီၣ်ဝဲအကတၢၢ်တဖျၢၣ်လီၤ. အကတၢၢ်တဖျၢၣ်ဒုးကရံၣ်ဒ့ၣ်နီၤ, ဖးဒိၣ်ကၠံနီၤ အဝဲကွံာ်ဃီၤဒီးဖါတူနၢ်န့ၣ်, ဒီးတကးဒုးနီၤဒုးအိၣ်န့ၣ် အတၢ်လီၢ်န့ၣ်နီၤ ဘၣ်လၢလ့ဘ့ၣ်ဘၣ်အကျါအံၤနီၤ လ့အိၣ်ဒီဒူၣ်လၢၢ်အိၣ်ဒီဒူၣ်လီၤ. ဖါတူနၢ်ခးဃီၤဒီးတၢ်န့ၣ် သ့ၣ်ဖးဝဲခံခီကွၢ်လီၤဒီး ဖါတူနၢ်တဲအီၤ, နၤဒုးပှဲၤန့ၣ်ဘၣ်လံ, ဘၣ်က့ၤလီၤသးကဘၣ်ကွံာ်ကဒါအံၤနၤလၢသးလၢၢ်လီၤ. ဘျီဒုးဒီးတကးတဲအီၤ နလၢၢ်အိၣ်ဖဲလဲၣ်, လၢၢ်စ့နထုးထီၣ်ကန့ၢ်ယၤနီၢ်ဆံးဆံးဖိ, ဒီးတကးပျံၤဟုၣ်အီၤလံနီၤ. လီၤဒုးဒီးတကးတဲအီၤ, တချုးလၢနကွံာ်ဃီၤသးလၢနလၢၢ်ဒံးဘၣ်န့ၣ် နတဲပၠးသးနပၢ်အဂ့ၢ်တကဲးတဲဝဲ, နၤဒုးမးနဆူၣ်ထဲဒုး နပၢ်ဒုး မ့ၢ်ဟဲဒုး တၢ်မၤတနၢၤလၢၤဘၣ်တဲဝဲ. လီၤဒုး အဝဲတဲယၤဝဲအပၢ်အဂ့ၢ်န့ၣ်နီၤ, တဲဝဲတဆီတဆီအပၢ်န့ၣ် ဒီတကိးဒီးဒီတကးအဲၣ်န့ၣ်နီၤ. ဖဲန့ၣ်ဒီးတကးဒုးန့ၣ်တဲအီၤ တလိၣ်လၢနကွံာ်သးလၢနလၢၢ်လၢၤဘၣ်မး, တၢ်ဟ့ၣ်နၤအဆိလံ, တၢ်ဟ့ၣ်နၤဃၣ်လံ, အခီပညီန့ၣ်လၢတၢ်တဒုးနၤလၢၤဘၣ်မးနီၤ, တၢ်လီၢ်ဝဲဒုးပၢက့ၤအီၤ, နာ်က့ဒုးတၢ်လီၢ်တၢ်ကျဲဒုး တၢ်တပျီတသ့ဘၣ်, ဒုးအိၣ်သးမး, နာ်က့တၢ်လီၢ်ဝဲဒုးတမ့ၢ်လၢသးပၢဘၣ် နပၢက့ၤလီၤ. ပှၢ်တဆၢအံၤန့ၣ် ကွၢ်ဖဲနမိၣ်သးမၤန့ၣ် ဆၣ်ဖိကီၢ်ဖိသ့ၣ်တဖၣ်ဒီး တရီပှၤညီလၢပှၤကဟဲဃုအီၣ်လၢၤဘၣ်. လီၤဝဲတဲနတၢ်အၢၣ်လီၤန့ၣ် မၤမ့ၢ်လၢပှဲၤအီၤ နမၤတလၢပှဲၤဒုး ယကကွံာ်နၤဒီးယလၢၢ်ခဲအံၤလီၤတဲဝဲ. ဖါတူနၢ်ဒုးအလၢၢ်ဒုးတအိၣ်ဘၣ်နီၤ, အလၢၢ်ဒုးကျိချံလီၤ. ကျိချံလၢအတိၢ်တိၢ်ဘီတခိၣ်န့ၣ် အချံန့ၣ် အလၢၢ်လီၤနီၤဝဲန့ၣ်. မ့ၢ်ဘၣ်ဃီဒီတကးဒုးဒီတကးသံလီၤနီၤ. တၢ်မ့ၢ်ယၤဒီတကးဒုးဒုး အတပျံၤဝဲဒၣ်ကျိလၢတိၢ်ဘီတခါန့ၣ်ဘၣ်. ကျိအတိၢ်လၢတိၢ်ဘီခါန့ၣ် အတပျံၤဝဲဘၣ်နီၤ. တဒ်သိးဒီတကးလၢအဝဲယဲၢ်ဒုးန့ၣ်ဘၣ်. ဒီတကးတဒုအီၤဒုး ဒီတကးမုၢ်ထီၣ်ဒီတကးမးနီၤ. မုၢ်ထီၣ်ဒီတကးဒုး ကဆူၣ်န့ၢ်မုၢ်နုာ်အဒီတကးယဲၢ်ဒုးန့ၣ်ဒံး. ဖဲန့ၣ်ဒီတကးဒုးန့ၣ်န့ၣ် ပတဲလၢတၢ်ကတိၤအလၢအက့န့ၣ်နီၤ အိၣ်ဝဲလၢတၢ်ဂၤန့ၣ် အဝဲဖါတူနၢ်ဖီလာ်ဒီး ကဲဝဲအပျဲၢ်လီၤ. ဖဲန့ၣ်ဖါတူနၢ်တဲအီၤန့ၣ် ယကအိၣ်ဒီးနၤဖဲတချုးအါဆၢအါကတီၢ်ဘၣ်, ယကမံတသီခံသီ. ယမံခါဒီး နကဘၣ်ဒုးအီၣ်ဒုးအီယၤလၢပှဲၤလီၤ, နကဘၣ်ဃုဒုးအီၣ်ယၤတၢ်. တဘျီန့ၣ်ဒီတကးကဲဝဲအပျဲၢ်န့ၣ်နီၤ, ဃုအီၣ်ဃုအီန့ၢ်ဝဲတၢ်လီၢ်ဒုး, တၢ်ကွဲးဝဲလၢ ယမ့ၢ်တဲဒုးဖဲဖဲဒုးဖးထီညါနီၤ, ဒီတကးလဲၤဃုအီၣ်န့ၢ်အီၤတၢ်န့ၣ် အဝဲ တဘၣ်အသးဘၣ် ဒီတကးဘၣ်လဲၤစံၣ်ဃုကဒါက့ၤလၢမုၢ်ခံတၢ်နၤနီၤ, ဒီတကးဟဲက့ၤကၠီၤန့ၢ်အီၤတၢ်အီၣ်တၢ်အီန့ၣ်, တၢ်ဖိတၢ်လံၤန့ၣ်နီၤ, အဝဲကဲဝဲဒၣ်မၤနၢၤဒီတကးလီၤဒုး မၤသးဒ်သိးလၢသရၣ်တဂၤအံၤလီၤနီၤ. ဖဲန့ၣ်ဒီးပတဲလၢအဖုၣ်န့ၣ် ဆၢကတီၢ်ဘၣ်လၢဖါတူနၢ်န့ၣ် ကဘၣ်လဲၤကဒီးဆူညါလီၤ. ဖါတူနၢ်တဲဒီတကးန့ၣ် တၢ်ဘျုးလီၤ. ပှၤတဘ့ၣ်ဒုးဒီး တၢ်ကစၢ်ဟဲတတုၤဘၣ်ဃးခိးန့ၢ်သးနီၤ. ပှၤကညီမ့ၢ်ဟဲန့ၣ် မၤနီတမံၤတဂ့ၤ. တၢ်မ့ၢ်ယၤပှၤမၤတၢ်မ့ၢ်တဘၣ်ဘၣ်ဟီဒုး နမ့ၢ်ဘၣ်သိၣ်ဘၣ်သိၣ်ဒီးသိၣ်, နမ့ၢ်ဘၣ်ဘှီဒီးဘှီ, နာ်က့မၤသံမၤဝီလၢနၢ်ကၠိပှၤကညီတဂ့ၤ. ဒီတကးဒုးန့ၣ် အၢၣ်လီၤအၢၣ်လီၤဝဲဖါတူနၢ်န့ၣ်နီၤ, ဒ်သိးနတဲအသိးလီၤကစၢ်ဧၢ တဲဝဲဒၣ် ယကမၤဒ်သိးနတဲလီၤ. လီၤဖါတူနၢ်န့ၣ်လဲၤ ဖါတူနၢ်လဲၤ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 ဖးယံာ်က့နီၤ, လဲၤထံၣ်ဝဲထံကျိတဘိနီၤ. ထံကျိတဘိန့ၣ်ဒုးလီၤဆီဘၣ်. တၢ်လီၢ်သ့ၣ်တဖၣ်အံၤနာ်က့အိၣ်မးထဲတၢ်ကသွံလဲၣ်လဲၣ်နီၤ. တၢ်လီၢ်တဖၣ်အံၤလီၤပျံၤဒိၣ်မး. ဖဲန့ၣ်ဖါတူနၢ်ကွၢ်လီၤဝဲနီၤ, ထံကျိတဘိတယွၤထီၣ်ဘၣ်, တယွၤလီၤယံၢ်ဘၣ်, အိၣ်လီၤတဝံၤတဝံၤတဝံၤဒီးတကျိနီၤ, ဖးထီကံၢ်, အိၣ်တဲာ်ဝဲဖါတူနၢ်ကျဲန့ၣ်နီၤ. အ့ဟ့ၣ် ထံကျိဘိကၢ်လဲၣ်ဟီလဲၣ်, ဒ့တအိၣ်ညၣ်တအိၣ်တယွၤထီၣ်ဘၣ် တယွၤလီၤဘၣ်ယၤလဲၣ်. ဖါတူနၢ်တခီလီၤဝဲဘၣ်နီၤ, ကွၢ်ဝဲထံကျိလီၤဆီယါအံၤလီၤဒုး နီၣ်ဘၣ်လၢအပၢ်တၢ်ကတိၤတၢ်ရဲၣ်လီၤ. နမ့ၢ်တသ့ၣ်ညါသ့ၣ်ခီဘၣ်န့ၣ် တဘၣ်အီၣ်နၢ်ကၠိတဂ့ၤ, ထံကျိန့ၣ် တဘၣ်ခီနၢ်ကၠိတဂ့ၤ. ဖါတူနၢ်ဟံးဃီၤဝဲသ့ၣ်ကုာ်တကုာ် ဖါတူနၢ်ဖီၣ်န့ၢ်ဝဲသ့ၣ်ကုာ်တကုာ်လီၤဒီး ကွံာ်လီၤဝဲလၢထံကျိတဘိန့ၣ်ပူၤနီၤ. သ့ၣ်တကုာ်နီၤဒီးအဃ့ထီလီၤမး သ့ၣ်ဖိတကုာ်န့ၣ်, သ့ၣ်ဖိတကုာ်န့ၣ် တယွၤထီၣ်ယံၤဘၣ်, တယွၤလီၤယံၤဘၣ်နီၤ. အိၣ်တဝံၤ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 ဒီး လီၤဒၣ်ကွံာ်ဖဲထံကျိတဘိန့ၣ်အပူၤနီၤ. သ့ၣ်ဖိတကုာ်န့ၣ်ဒုးနီၢ်ကီၢ်ဒီး ကဘၣ်အိၣ်ထီၣ်ဖီလီၤမးနီၤ, မ့ၢ်တယွၤလီၤယွၤထီၣ်ဘၣ်နာ်က့. ဝ့ၢ်ဖါတူနၢ်ကွၢ်လၢ်လၢ်ရ့နီၤ, ဝဲဒုးကဘၣ်ထုးထီၣ်သူ ယဒီတကးလူၢ်ခ့ခိၣ်မိၢ်မ့တမ့ၢ်ဘၣ် ယပၢ်ဟ့ၣ်လီၤယၤလၢၢ်သၢဖျၢၣ်န့ၣ်လီၤ တဲဝဲ. တၢ်တမိၣ်သးသူဘၣ်ဒီး တၢ်ဂ့ၢ်အရ့မ့ၢ်တဒိၣ်ဘၣ် အဝဲထုးထီၣ်ဝဲန့ၣ်, ထုးထီ ဝံၤဒီးလီၤဒုး တရူးထီၣ်ဝဲလီၤဒုး ဖူလီၤဝဲအမဲာ်ချံနီၤ အကမူၣ်ကဖ့န့ၣ်, ကွၢ်ဝဲန့ၣ် ဖှံတလၢ်, သ့ၣ်ဖူနီတဘျီ, ထံကျိနီတဘျီဝဲလဲၣ်နီၤ, ဂုၢ်တဘိဒုနီၤ တပရံဘၣ်နီၤ ဂုၢ်လၢဟဲညီထံကျိတဘိဒုနီၤ ကမၤသးယါလဲၣ်နီၤ, ပှၤအခိၣ်အိၣ်ဖဲလဲၣ်ခံဖဲလဲၣ် အခိၣ်ဖဲလဲၣ်ပာ်ခံဖဲလဲၣ်ပာ်ဒုးသ့ၣ်ညါဝဲလၢၤဘၣ်, ဒီးဖါသူနၢ်န့ၣ်ကမၤလဲၣ်နီၤ ဝဲဒုးယကဘၣ်ခးလီၤနီၤ လီၤဒီးအဝဲ ထုးထီၣ်ဝဲအကျိဒုး ထုးထီၣ်ဝဲတဘျီဃီလၢကျိတခိၣ်ဃီလၢအတူၢ်လၢတူၢ်ဘီဃီန့ၣ်လီၤ. ပညံၣ်လီၤဝဲဘၣ်ဘၣ်န့ၣ် ဖဲဂုၢ်တဘိန့ၣ် အတီၤဖၢန့ၣ်နီၤ, ပျၢ်လီၤညါဝဲကျိပိၢ်ထီၣ်ညါ ထါထံဃီန့ၣ်, ပှဲၤဂုၢ်ထံကျိတဘိန့ၣ် တမ့ၢ်လၢထံကျိနီၤ ဟူးထီၣ်ဝဲန့ၣ် ကဲထီၣ်လၢဂုၢ်တဘိနီၤ, ဂုၢ်တဘိန့ၣ်တပရံတၢ်ဘၣ်နီၤ, အမဲာ်န့ၣ်အိၣ်လၢမုၢ်နုာ်တကပၤ အခိၣ်န့ၣ်အိၣ်လၢမုၢ်ထီၣ်တကပၤနီၤ, ပှဲၤမဲာ်လီၤစဲးခီလီၤစဲးလီၤန့ၣ်နီၤ သူၣ်ဂဲၤဖးခူရၣ်နီၤ, ဖါသူနၢ် ခးနာ်က့အတီၤဖၢန့ၣ် အတၢ်တဘၣ်နီတမံၤဘၣ် နာ်က့ဘၣ်ဒိဆါဒုးဘၣ်ဒိဆါမး, ထီၣ်တဲာ်အကၢ်ဒုးတထီၣ်တဲာ်တဝၢ်ဘၣ်, တဘျီန့ၣ် ဖါသူနၢ် ဒုးမၤတဘၣ်လၢၤဘၣ်နီၤ ဂုၢ်တဘိဒုးဂဲၤပျုၢ်ထီၣ်လံလီၤ, ဖါသူနၢ်န့ၣ်စံၣ်လီၤ, အဝဲဒၣ် စံၣ်တရံးစံၣ်တရံးလီၤဒုးန့ၣ် ဂုၢ်တဘိန့ၣ်လူၤလီၤ, ဂုၢ်တဘိန့ၣ်လူၤဘျိၣ်နီၤ, ဘျိၣ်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 လီၤဒုး လူၤဝဲဖါသူနၢ်န့ၣ်, ဖါသူနၢ်စံၣ်စံၣ်စံၣ်လီၤဂုၢ်ဘိန့ၣ် ကျးဝဲဖါသူနၢ်န့ၣ်နီၤ, ကျးဝဲလၢဖါသူနၢ်ပျဲၤသးတစဲးနီၤ, အမဲာ်န့ၣ်ဟဲလီၤတီတီဖါသူနၢ် အစုစ့ၣ်တကပၤန့ၣ်နီၤ, ဘူၣ်ကဘၣ်အီၤ, ဖါသူနၢ်ကွၢ်ဝဲအမဲာ်န့ၣ်နီၤ ထူလဲလဲနီၤ အမဲာ်န့ၣ်, အမဲာ်လၢအထွဲတကပၤမး ဘၣ်လၢဖါသူနၢ်စ့ၣ်တကပၤန့ၣ်ဧါ, လီၤဖါသူနၢ်စံၣ်လီၤ, စံၣ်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 လီၤ ဂုၢ်ဘိန့ၣ်ကျးလီၤကဒီးဖါသူနၢ်သီတထံၣ်န့ၣ်နီၤ, ဖါသူနၢ်ကွၢ်ဝဲအမဲာ်လၢအစ့ၣ်တကပၤ ဖါသူနၢ်ဒုးဃၣ်ဝဲလၢအထွဲတကပၤန့ၣ်, အမဲာ်လၢအစ့ၣ်တကပၤန့ၣ်နီၤ စ့လဲလဲနီၤ, အမဲာ်လၢအထွဲတကပၤန့ၣ် ထူအစ့ၣ်တကပၤန့ၣ်စ့, ပှၢ်ဖါသူနၢ်တဲဂုၢ်ဘိဒုး ယမၤနၤမ့ၢ်န့ၢ်ဒုး ယကဟံးန့ၢ်နမဲာ်ဝဲယဲၢ်တဝဲ, လီၤဒုးဖါသူနၢ်စံၣ်လီၤ, ပှၢ်ဖါသူနၢ်ဒွးမၤဘၣ်လၢၤဘၣ် ဘၣ်ကိးထီၣ်ဖုဒီးတကးလၢသၢနီၤ, အပၢ်အီၤဒုးမၢလီၤပာ်အီၤမးနီၤ, တၢ်ဂ့ၢ်အရ့မ့ၢ်တဒိၣ်ဘၣ်န့ၣ် ကိးထီၣ်တဂ့ၤ ဖုဒီးတကးန့ၣ် ကဘၣ်ဖံးကဘၣ်မၤကဘၣ်အီၣ်ကဘၣ်အီယဲၢ်, တဘၣ်မၤတံာ်တာ်တဂ့ၤ, ဖဲန့ၣ်ဖါသူနၢ်အါတူၢ်အါနၢ်ဖုဒီးတကးသ့ၣ်နီၤ, ဒီးတကးယဲၢ်ဒုလၢမုၢ်နုာ် ဒီးတကးယဲၢ်ဒုလၢအရ့လိာ်သးဒီး ကၠီၤမဲကၠီၤန့ၣ်မးနီၤ, ဖဲန့ၣ်ဖါသူနၢ်စံၣ်လီၤ စံၣ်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  ပှၢ်ဖါသူနၢ်စံၣ်စံၣ်စံၣ်လီၤဒုး, စံၣ်န့ၣ်စံၣ်တဲာ်သးအံၤလီၤနီၤ, တုၤဝဲလၢပျီတဘ့ၣ်န့ၣ်လီၤဒုး, ဂုၢ်တဘိန့ၣ်က့ၤဘျိၣ်ခိၣ်ခံညီနီၤ, လီၤဂာ်ဒ်သိးလၢဂုၢ်တဘိန့ၣ်ပျံၤတၢ်အီၤဒီးနီၤ တုၤလၢပျီတဘ့ၣ်န့ၣ်လီၤဒုး, မဲာ်လဲလဲန့ၣ်လီၤ, ဖဲန့ၣ်တဘျီဒၣ် ဖါသူနၢ်န့ၣ်ယီၢ်ဝဲမဲာ်ခါန့ၣ်နီၤ, မဲာ်ဒီးဒီဘ့ၣ်ဘၣ်ဒီး နယီၢ်ဒီးကဘၣ်လီၤဘျၢနီၤ, ယီၢ်ဝဲတလီၤဘျၢနီတစဲးဘၣ် မဲာ်ခါန့ၣ်မၤသးဒ်လဲၣ်နီၤ, ဖဲန့ၣ်ဖါသူနၢ်အူလီၤကွၢ်ဝဲမဲာ်ခါန့ၣ်နီၤ အူသူၣ်အူသူၣ်အူသူၣ်ဝဲလီၤ ဘၣ်ပျီကွၢ်ဝဲန့ၣ်, ဝ့ၢ်, ဂုၢ်အသဘံးပှၢ်သံဝဲန့ၣ် တဘိဒိၣ်န့ၢ်ဒံးမုၢ်ကတဘိဒံး အသဘံလီၤနာ်က့ အသဘံလဲလဲန့ၣ်နီၤ ဖးဒိၣ်ကဲအံၤန့ၣ်, ဝ့ၢ်ဖါသူနၢ်ဆိကမိၣ်ဝဲကီနၤ, ဝဲဒုးယဟဲတၢ်တတီၤအံၤဒုး, ကမၣ်လံဧါသၢ, ဂုၢ်အသဘံးဖဲတဘိတပရံဒီးနီၤ, ဝဲဒုးဂုၢ်တဘိဒုးကဒိၣ်န့ၢ်မုၢ်ကလၢအလူၤယၤတဘိဧါသၢနီၤ, တၢ်ဃိန့ၣ်မုၢ်ကတဘိန့ၣ် အလူၤယၤန့ၣ် အက့ၤစံၣ်ခိၣ်ခံန့ၣ် နဖါသူနၢ်ဒုးဒွးဝဲဒုး ဃိထီၣ်ဘၣ်လံဂုၢ်သဘံးတဘိအံၤလံဒုး ဘၣ်ထုးထီၣ်လီၤ. ဖါသူနၢ်ယူၢ်ထုးထီၣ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 ်ဝဲနီၤ လၢဂုၢ်သဘံးတခါန့ၣ် အဖီလာ်န့ၣ် ထံၣ်ဝဲလၢဂုၢ်တဘိအဃံလဲလဲ အဃံလဲလဲနီၤ အဘံတံၢ်ဃာ်ဝဲ ပှၤကညီတဂၤနီၤ ပှၤကညီတဂၤန့ၣ်သ့ၣ်အိၣ်ထဲအဃံလဲလဲလီၤ. ပှၤကညီတဂၤန့ၣ် အစုလိၤဒုးအိၣ်ဒီး နီၣ်ဖျ့တခါနီၤ နီၣ်ဖျ့ဂၤန့ၣ် ဘၣ်ဃးလၢနီၣ်ဖျ့ မူနီၣ်ဖျ့သံနီၤ နမ့ၢ်ဖျ့ပှၤညီန့ၣ် တထံၣ်န့ၣ်ပှၤမူလီၤ. နမ့ၢ်ဖျ့ဒီးသီတထံၣ်န့ၣ်ပှၤသံလီၤ ယၤန့ၣ်မးနီၤ. လီၤဒုး ဖါသူနၢ်န့ၣ်လဲၤကွၢ်လီၤဒုးကွၢ်လီၤဆီနီၤ ဖဲန့ၣ်ဒုးအတသ့ၣ်ညါဒံးဘၣ် နီၣ်ဖျ့ဂၤဂ့ၤယၤလဲၣ်ယၤလဲၣ် နီၣ်ဖျ့ဂၤန့ၣ် အိၣ်မးဒ်သိးပျံၤတဘိတဘိတဘိဒိၣ် အခိၣ်လၢၢ်အိၣ်တလိလီၤ. အတိၢ်န့ၣ်အိၣ်တတိလီၤမး နာ်က့ အပျံၤအီၤဒုးအိၣ်တဘိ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 နီၤ. ပှၤပိာ်ဝဲကနါနီၤ ပှၤပိာ်ဝဲလၢဂ့ၢ်, ဂ့ၢ်န့ၣ်တမ့ၢ်ဂ့ၢ်လၢအဃ့ထီၣ်သံသိသ့ဘၣ် ဂ့ၢ်ဂၤန့ၣ် ဒ်သိးလၢ အဝဲသံသိတသ့ဘၣ်မးနီၤ အစၢ်ကအဲၣ်ဒဲး. ဖဲန့ၣ်ဖါသူနၢ်ဟံးထီၣ်ဝဲပှၤနီၣ်ဖျ့တဘိနီၤ, ပှၤနီၣ်ဖျ့တဘိလီၤဒုး အဝဲ တပာ်သူၣ်တပာ်သးနီတမံၤဘၣ်နီၤ, ဟံးထီၣ်လီၤဒုးအဝဲ ကွၢ်လီၤပှၤကညီန့ၣ်ဒီး အခိၣ်သးဃံဒီး အိၣ်ဒီးတၢ်ကမူၣ်ကဖ့ဒီးဂုၢ်ဘ့ၣ်ဂုၢ်ဆှးနီၤ, ဂုၢ်တဘိန့ၣ် ဘံတံၢ်အီၤလၢညါကၢၤမးနီၤ. အဝဲ တၢ်ကမၤပျီက့ၤဝဲဒီးနီၤ ကမၤပျီဝဲလၢအစုဒ့ဒီးမၤပျီတဘူၣ်ဘၣ်လီၤဒုး ဖျ့လီၤပျီဝဲလၢနီၣ်ဖျ့တဘိန့ၣ် ဖျ့လီၤဝဲထံကီၢ်န့ၣ် ပှၤကညီန့ၣ် မူထီၣ်က့ၤသွးနီၤ. ဖဲန့ၣ်ဘျီဃီဒီးပှၤကညီန့ၣ် စံးဘျုးစံးဖှိၣ်က့ၤဝဲနီၤ, တဲဒၣ် ဖိဒိၣ် တၢ်ဘျုးတၢ်ဖှိၣ်ဖးဒိၣ်လၢနဟဲဖျ့မူထီၣ်က့ၤတံၢ်လီၤ တဲဝဲဒၣ်. ဖဲန့ၣ်တံၢ်ဂၤန့ၣ် တဲလီၤက့ၤဝဲအဂ့ၢ်အကျိၤန့ၣ်နီၤ. တဲလီၤက့ၤဝဲအဂ့ၢ်အကျိၤလၢညါကၢၤဘၣ်ဃးလၢ ဂုၢ်ဖးဒိၣ်တဘိအံၤ အဘံသံအီၤအဂ့ၢ်နီၤ. ဂုၢ်ဖးဒိၣ်တဘိအံၤန့ၣ် တဲဒၣ် တံၢ်ဖျ့အီၤအခါန့ၣ်နီၤ, တံၢ်ဖျ့အီၤအခါန့ၣ် အသံလံမး ဘၣ်လၢအဘံတံၢ်မးနီၤ. ဂုၢ်တဘိယၤဒီမိၢ်ဖါအိၣ်ခံဘိနီၤ. အမိၢ်တဘိန့ၣ်ဒုးလဲၤအိၣ်က့ၤဖဲလဲၣ် တံၢ်တသ့ၣ်ညါဘၣ် အဖါတဘိဒိၣ်န့ၢ်အမိၢ်တဘိဒံး. အံၤခဲကဲန့ၣ် ထံၣ်လီၤအဃံအံၤတဲဝဲ, အဘံတံၢ်နီၤ တံၢ်ဖျ့အီၤသံလံနာ်က့ တံၢ်ဟးထီၣ်တသ့လၢၤဘၣ်မး. တံၢ်ဟးထီၣ်တသ့လၢၤဘၣ်ဒီး အဝဲ မ့မ့ၢ်လၢအမိၢ်တဘိန့ၣ်ဒုး တုၤလၢတံၢ်ဖျ့သံအဝၤတဘိအံၤလီၤဒီး အဝဲဘျိၣ်စံၣ်လံမးနီၤ. တၢ်လီၢ်ဝဲဟဲဝဲတဘူၣ်လၢၤဘၣ် မဲာ်မုၢ်ခိၣ်တဘ့ၣ်. လၢညါကၢန့ၣ် တံၢ်န့ၣ် တံၢ်အိၣ်ဒီးဖိအိၣ်ဒီးလံၤလီၤတဲဝဲ. တၢ်မၤကဂုၢ်တဘိအံၤဘံသံတံၢ်မးတဲဝဲ. အဃိန့ၣ် တံၢ်ဘံသံဒီးတံၢ်တသံဘၣ် တံၢ်ဟးထီၣ်တသ့လၢၤဘၣ် တံၢ်လီၤဘှးသံက့ၤလီၤတဲဝဲ. အဃိန့ၣ် နဖျ့မူထီၣ်အံၤတံၢ်ဒုးတၢ်ဘျုးလီၤတဲဝဲ. တံၢ်ဟ့ၣ်ဆၢက့ၤနၤတၢ်တန့ၢ်နီတမံၤဘၣ်. နာ်က့တံၢ်ကဟ့ၣ်နၤလၢ အဝဲ နီၢ်ဖျ့တဘိအံၤမး အဃိန့ၣ် သူအီၤလၢတၢ်တမံၤမံၤလၢနဂီၢ်န့ၣ်. တဘျီန့ၣ်ဒၣ် ဖါတူၢ်နီၢ်န့ၣ် ကနၣ်ဝဲနီၤ, တၢ်ဝဲမ့ၢ်တၢ်လံၣ်တၢ်လီ မ့ၢ်တၢ်နီၢ်ကီၢ်အနၢ်တပၢၢ်လၢၤဘၣ်နီၤ. တဲတံၢ်ဧၢ သးဟးတၢ်အံၤဒံး တၢ်လံၣ်သးအါမးမး နမ့ၢ်လံၣ်သးန့ၣ် တဲတီတီ သးတအဲၣ်ဒိးမၤဆါနၤဘၣ်. သးတအဲၣ်ဒိးလၢနမၤဆါသးယံၣ်ဘၣ်မး. ဖါတံၢ်ဒီးန့ၣ်တဲ တံၢ်တဲနၤတီတီလီၤ. တံၢ်တကဲဘီၣ်သိၣ်ဝံဘီၣ်သိၣ်နါဘၣ်. တံၢ်ကဲပှၤဂ့ၤလီၤ. တၢ်ဘျုးလၢနဟဲမၤပူၤဖျဲးတံၢ်လီၤ. အဝဲဒုး ဂုၢ်အိၣ်တ့ၢ်လၢအမိၢ်တဘိလီၤ ပကဘၣ်လဲၤမၤသံက့ၤလီၤတဲဝဲ. မ့မ့ၢ်နနီၢ်ဖျ့ဘိန့ၣ် နမ့ၢ်တနာ်တံၢ်ဘၣ်န့ၣ် နဖျ့လီၤကွၢ်ဂုၢ်တဘိ ကဘၣ်မူထီၣ်ဒၣ်လီၤ. ဖဲန့ၣ်ဖါတူၢ်နီၢ်န့ၣ် အဲၣ်ဒိးမၤကွၢ်ယံၣ်ဒီးနီၤ, ဖျ့လီၤဝဲဂုၢ်တဘိန့ၣ်အဃံန့ၣ်နီၤ. ဂုၢ်တဘိန့ၣ် မူထီၣ်က့ၤဒၣ်ရဲၣ် ကအုကကွၢ်ထီၣ်လီၤဒီး ဖါတူၢ်နီၢ်ဖျ့ထးဝဲသီထံၣ်လီၤဂုၢ်တဘိန့ၣ်သံကဒီး လီၤဒီးဖါတူၢ်နီၢ်န့ၣ် နာ်ဝဲတံၢ်ဂၤန့ၣ်လံနီၤ. တဘျီန့ၣ်ဟဲက့ၤဝဲခံဂၤန့ၣ်နီၤ. ဟဲက့ၤလီၤဒုးထံၣ်လၢၤဘၣ်နီၤ ဂုၢ်တဘိန့ၣ် ပှၢ်အဘျိၣ်အလီၢ်ဒုးနီၤ ဘျ့ၣ်တလၢ်နီၤ. ဂုၢ်တဘိန့ၣ် အဟဲဘျိၣ်ဝဲဖဲမဲာ်မုၢ်ခိၣ်ဘ့ၣ်န့ၣ် တဘူၣ်ဘၣ်န့ၣ် အပျံၤဝဲဒၣ်နီၢ်ဖျ့မူနီၢ်ဖျ့သံနီၤ တဘိန့ၣ်နီၤ. လီၤန့ၣ် ဖါတူၢ်နီၢ်န့ၣ် လူၤပိာ်ဝဲဂုၢ်တဘိန့ၣ်အကျိၤလီၤ. လူၤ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 ဝဲဒီး ပတဲလၢဖုၣ်ဒီးလူၤဝဲဒီး တိဝဲလီၤနီၤ. စံၣ်ဝဲနာ်က့ဒီး တုၤလၢပှၤလူၤနၤတုၤလၢနကျိၤကတၢၢ်ဒီး ပှၤတိဝဲနကစၢ်နီၤ. ဖဲန့ၣ်တဘျီဒီး ဖါတူၢ်နီၢ်န့ၣ် လဲၤဃီၤဝဲရီၤရီၤရီၤဒီး ဂုၢ်တဘိန့ၣ်ဒုးသ့ၣ်ညါလီၤသးလီၤနီၤ. တနံၤညါဒုးအမုၢ်နံၤမုၢ်သီကတၢၢ်လံ, ဖါတူၢ်နီၢ်ကဖျ့သံအီၤလီၤနီၤ. ဖဲန့ၣ်အဝဲတဲဖါတူၢ်နီၢ်န့ၣ်နီၤ, ဖိဒိၣ် နလိၣ်ဘၣ်မတၤလဲၣ်တဲဝဲ. မုၢ်ဂၤဒုးမုၢ်ဂၤအိၣ်တ့ၢ်မုၢ်ကမဲလီၤ, မုၢ်ဂၤအဝၤဒုးသံတ့ၢ်လၢမဲာ်မုၢ်ပလီတဘ့ၣ်န့ၣ်လံတဲဝဲ. ဖါတူၢ်နီၢ်ဒီး ယလိၣ်ဘၣ်တၢ်နီတမံၤဘၣ်. တၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် ယပၢ်မၢယဟဲရှ့က့ၤ ယပၢ်မၢယပၢက့ၤမး. အဲၣ်ဒိးဝဲလၢပှၤကူပှၤကညီကဟဲအီၣ်ဘၣ်အီဘၣ်ယမး, သုအိၣ်အဃိန့ၣ် ပှၤဟဲတဘူၣ်ဘၣ်တဲဝဲ. အဃိန့ၣ် တၢ်လိၣ်ဘၣ်လၢတၢ်ကမၤသံကွံာ်နၤလီၤမး. ဖဲန့ၣ်မုၢ်ဂၤန့ၣ်တဲအီၤ, မ့ၢ်ကဲန့ၣ်ဒီးဖိဒိၣ်ဒီးဒုးအိၣ်ဂ့ၤညါလၢ ဒုးပာ်မူဒံးသးမး. မုၢ်ဂၤတမၤလၢအၢလၢပှၤကညီဘၣ်, မုၢ်ဂၤကအိၣ်က့ၤလၢနဖးလၢ်လီၤ, လီၤကၠိလီၤဃးလီၤ. တၢ်လၢနတဲန့ၣ် မုၢ်ဂၤကမၤထွဲခဲလၢာ်လီၤ. တဘျီန့ၣ် အဝဲတဲဝဲဂုၢ်တဘိန့ၣ်, ဘ့ၣ်လီၤန့ၢ်သးနမဲထူနမဲက့ခံဘိန့ၣ်တဲဝဲ. နမ့ၢ်တဘ့ၣ်လီၤဘၣ် ဘၣ်ယိၣ်န့ၣ် ကအီၣ်ပှၤညီ. ဖါတူၢ်နီၢ်ဒုးဒွးဝဲ ဂုၢ်မ့ၢ်ဘ့ၣ်လီၤန့ၢ်အီၤဒီး ကက့ၤကၠီၤဆါဝဲယံၤနီၤ. လီၤဒုးဂုၢ်တဘိန့ၣ်ဘ့ၣ်လီၤဝံၤလီၤ ဂုၢ်ဘိန့ၣ်တဲဝဲ တၢ်လိၣ်အဂၤအိၣ်ဒံးဧါ. ဖါတူၢ်နီၢ်တဲအီၤ, ဒိကနၣ်မ့ၢ်ထံနီၤ, ပှၤကညီမ့ၢ်ဟဲန့ၣ် မၤနီတမံၤတဂ့ၤ မၤသံတဂ့ၤ. ပှၤကညီမၤတၢ်မ့ၢ်တဘၣ်မ့ၢ်တပိၤဘၣ်နာ်က့န့ၣ် မၤသံတဂ့ၤ, သိၣ်ဘၣ်သီဘၣ်တစဲးတမှဲး, မၤပျံၤမၤဖုးသ့ မၤသံတဂ့ၤ. တဘျီန့ၣ် ဂုၢ်တဘိန့ၣ်တဲအၢ တဘျီညါဒုး တၢ်ကဲဝဲဒၣ်နပျဲၢ်လီၤ, တၢ်ကဲနကုၢ်လီၤ, တၢ်ကမၤဒ်သိးနတၢ်နတဲသးလီၤ. တၢ်ကစၢ်မ့ၢ်တအိၣ်ဘၣ်အခါန့ၣ် ဖါတူၢ်နီၢ်တဲအီၤ တၢ်လီၢ်ဝဲန့ၣ် ကွၢ်ထွဲကဟုကယာ်မူနီၤ. ဒီးသးကစၢ်မ့ၢ်ဟဲဘၣ်န့ၣ်နီၤ သ့ၣ်နီၣ်ထီၣ်သးဒုးအီၣ်ဒုးအီလုၢ်အီၣ်လုၢ်အီၣ်သး. တဘျီန့ၣ် ဂုၢ်တဘိန့ၣ် အၢၣ်လီၤအီလီၤဝဲတံၤတံၤနီၤ ဖါတူၢ်နီၢ်န့ၣ်. တဘျီန့ၣ် ဖါတူၢ်နီၢ်န့ၣ် လဲၤထီၣ်ဒီးစံးဘျုးစံးဖှိၣ်ဟံးထီၣ်ဝဲဂုၢ်တဘိန့ၣ် အမဲဝံၤဒီး တဲဝဲဖါတံၢ်ဂၤန့ၣ်နီၤ, ဖါတံၢ်ဧၢ နက့ၤဂ့ၤလၢနလီၢ်နကျဲ ယဲသ့ၣ်ကိးယလီၢ်ယကျဲယကက့ၤလီၤ. ဘျီဖါတံၢ်ဂၤန့ၣ်ဒ်နီၤ ဖါတံၢ်ဂၤန့ၣ်ဒုးကဲဝဲပှၤကညီမုၢ်ဆ့ၣ်မုၢ်ဂီၤတမ့ၢ်ဘၣ် ဆိကမိၣ်နီၤ. ပတုၤညီလၢကၠီၤဘၣ်လၢနီၢ်ဖျ့မူနီၢ်ဖျ့သံဒုးနီၤ. နာ်က့နီၢ်ဖျ့မူနီၢ်ဖျ့သံဒုး ဟ့ၣ်လီၤက့ၤဝဲလၢဖါတူၢ်နီၢ်လံနီၤ. ဖါတံၢ်ဂၤန့ၣ်သ့ၣ်လီၤမး ဖါတံၢ်ဂၤန့ၣ်သ့ၣ်လီၤမးလီၤ. ဖါတူၢ်နီၢ်ဟဲက့ၤတုၤလၢအဒၢးလီၤဒုး အဝဲဟဲက့ၤတဲဝဲအပၢ်တၢ်ဂ့ၢ်တၢ်ကျိၤနီၤ. အမိၢ်အပၢ်သ့ၣ်သးပှၢ်ဖးဒိၣ်လံ. ဘျီဒီးအဝဲဆါလီၤဝဲဂုၢ်အမဲခံကျီန့ၣ် န့ၢ်က့ၤဝဲက့န့ၣ် နအီၣ်ကဖျူတစိၤခံစိၤညါနီၤ. လီၤဒုးဟ့ၣ်လီၤဝဲအပၢ်လီၤဒီး အပၢ်တဲအီၤ ဖိခွါဧၢ နလဲၤယီၢ်ပှၢ်န့ၢ်ပှဲၤဘ့ၣ်လဲၣ်. အဝဲတဲပၠးဝဲအပၢ်န့ၣ်နီၤ. တဲဒၣ်ပၢ်ဧၢ ယလဲၤယီၢ်ပှၢ်န့ၢ်ခံဘ့ၣ်လီၤတဲဝဲ မုၢ်ထီၣ်တကပၤအံၤ ပှၢ်အါမး လဲၤဒီးတၢ်လီၢ်တတီၤဒီးလီၤပျံၤထီၣ်တကဲလီၤ. ယလဲၤထီၣ်ပသ့ၣ်ကစၢၢ်တဖျၢၣ်န့ၣ်ဒုး ထိၣ်ဒိၣ်ယူၤက့ၤလၢယဖးလၢ်န့ၣ်နီၤ. ယဖုလီၤ ယဆိကမိၣ်သးကဒီးထိၣ်ဒိၣ်တဘ့ၣ်ဒီးတဲဝဲ ယဖုလီၤဒ်တဘၣ်ထိၣ်ဒိၣ်ခိၣ်ဒီး လီၤတဲာ်မးလၢဒီတကးဖးကပူၤန့ၣ်တဲဝဲ. ပှၢ်အပၢ်တဲအီၤန့ၣ် ဖိခွါဧၢ ပၢ်တဲနၤလံ. ထံကျိန့ၣ် နပီၢ်မ့ၢ်န့ၢ်တချံန့ၣ်ပီၢ်တချံ, နပီၢ်မ့ၢ်န့ၢ်ခံချံန့ၣ်ပီၢ်ခံချံ, နမၤယါန့ၣ် ယံာ်ယံာ်ဒီးပၢ်တထံၣ်ဘၣ်လၢနၤဘၣ်. အဝဲတဲပၠးအပၢ်န့ၣ် တၢ်ခဲလၢာ်တဲဒၣ်မၤသးလၢတၢ်ဂ့ၤလီၤ. ယွၤဖိယလံၤ ယွၤကွၢ်လီၤတဲဝဲ.